မၤန့ၣ်လီၤ. တၢ်ဆိန့ၣ် ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ပအိၣ်ဘၣ်လၢအဂၢၤပူၤ, ပစးထီၣ်ဘၣ်ပမုၢ်နံၤဒီးအီၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိလီၤ ပဝဲ ကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်အိၣ်န့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်နီၢ်မးလီၤ. ဒီးပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးလီၤ. ပဝဲတနီၤလၢကစၢ်သးဘိယွၤတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးပဝဲတနီၤ ပဝဲလၢထံလီၢ်ကီၢ်ပူၤအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုး ဒီးပမိၢ်ပၢ် ပခိၣ်ပနၢ် ပဒီပုၢ်ဒီဝဲၢ် ပတံၤဖိသကိးဖိတနီၤအဂီၢ်ဒုန့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤဟါလၢအဂ့ၤ, ဒီးတနီၤန့ၣ် နၤလၢအဂ့ၤန့ၣ်လီၤ. ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်န့ၣ်လီၤ. စံးထီၣ်ပတြၢၤယွၤတက့ၢ်, ယသးဧၢ, စံးထီၣ်ပတြၢၤယွၤတက့ၢ်. ယကစံးထီၣ်ပတြၢၤယွၤတစိၤဒၣ်ယၤ, ဖဲယအိၣ်မူဒံးအဖၢမုၢ် ယကသးဝံၣ်ထီၣ်ယကစၢ်လီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ ဒီးပဂဲၤဆၢထၢၣ်ဒီး ပလၢပှဲၤမၤဒီးကစၢ်ဘျုးတၢ်ဆိၣ်ဂ့ၤတဖၣ်အဃိ စံးဘျုးနၤ, ဒီးတနံၤကျၢၤစ့ၢ်ကီးလီၤပၢ်ဧၢ, ပကလဲၤခီဖျိအီၤပှဲၤမၤဒီးကစၢ်ဘျုးတၢ်ဆိၣ်ဂ့ၤတဖၣ်အဃိ စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးပၢ်ဧၢ, တကးဒံးဘၣ် လၢကစၢ်ဘျုးတၢ်ဆိၣ်ဂ့ၤထူးတီၤအဃိဒီး ပဝဲကစၢ်ဖိမုၣ်ဖိခွါလၢပအိၣ်ဝဲဒၣ်လၢတၢ်လီၢ်အါပူၤအါတီၤ အါသနၢၣ်လၢပနၣ်ရံၣ်နၢ်ဖီသ့ၣ်တဖၣ်န့ၣ် မ့ၢ်တဒ်သိးသိးလီၤသးသနာ်က့, လၢသးတဖျၢၣ်န့ၣ်ဃီန့ၣ်ပၢ်ဧၢ, ပအိၣ်ဘၣ်လၢနမဲာ်ညါ, ပကရ့လိာ်မုာ်လိာ်ဘၣ်ပသးဒီးနၤလၢတၢ်သဘျ့, ပကနၢ်ဟူဘၣ်စ့ၢ်ကီးနကလုၢ်နကထါ တၢ်မ့ၢ်တၢ်တီကတိၤတၢ်ဒီးပှၤ ဒီးတကးဒံးဘၣ် ပကဃ့ထီၣ်ကိးထီၣ်ဘၣ်တၢ်လၢနအိၣ်ဃိပၢ်ဧၢ, တၢ်ဘျုးစံးဘျုးနၤလၢသးဒီဖျၢၣ်, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်ဝဲမ့ၢ်တုၤလၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤထူထူတီၤ ဒီးဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအဝဲမ့ၢ်တုၤကိးဒံနီၢ်ဂၤဒဲး, ဒီးကစၢ်သးမုၣ်စီဆှံကစၢ် မၤတၢ်လၢပဝဲကစၢ်ဖိမုၣ်ဖိခွါ ပသူၣ်ကံၢ်ပသးလဲပူၤကန့ၢ်ဝဲလၢလၢပှဲၤပှဲၤအဂီၢ်ပၢ်ဧၢ, ဆိၣ်ဂ့ၤပှၤ ကစၢ်ကလုၢ်ကထါလၢပကနၢ်ဟူအီၤန့ၣ် ပနၢ်ဟူအီၤဒီးသုတဝံၤဝဲဖဲတဂ့ၤ, ပကတိၢ်န့ၢ်အီၤအဂ့ၤကတၢၢ်လၢပသူၣ်ကံၢ်ပသးလဲပူၤ, ဒီးပၢ်ဧၢ, ပမူထွဲအီၤကန့ၢ်အဖီခိၣ်အဆိၣ်ဂ့ၤသးညီမၤစၢၤပှၤန့ၣ်တက့ၢ်. ဆိၣ်ဂ့ၤဘၣ်မုၢ်တဂီၤအံၤကစၢ်အဖိမုၣ် လၢကဟ့ၣ်ဂံၢ်ဟ့ၣ်ဘါပှၤ ဒုးသ့ၣ်နီၣ်ပှၤ လၢကစၢ်သးဘိယွၤအကလုၢ်ကထါစ့ၢ်ကီး ပၢအီၤကတိၤတၢ်ဒီးအီၤ, ဟ့ၣ်ဘၣ်အီၤတၢ်သူၣ်ဒူသးဒူ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ တၢ်ထုကဖၣ်သူၣ်ကံၢ်ကညးလီၤ. ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤသး, တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ, ကမ့ၢ်တၢ်လုၢ်လၢဘၣ်ကစၢ်သးဘိယွၤသးအဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ပဘၣ်ဆိးကါစ့ၢ်ကီး လီမ့ၣ်အူစဲးဖီကဟၣ် line connection သ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်ပလီမ့ၣ်အူ ပစဲးဖီကဟၣ် ပ line connection ကိးမံၤကိးမံၤဒဲး, ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢတၢ်လီၢ်အယံၤ ကနၢ်ဟူဘၣ်ဝဲ ကစၢ်အကလုၢ်ကထါရှဲရှဲလဲလဲအဖီခိၣ်အဂီၢ်ဆိၣ်ဂ့ၤဘၣ်, ဒီးပလီမ့ၣ်အူအဂံၢ်သ့ၣ်တဖၣ်န့ၣ် ကဂ့ၤဝဲ, ဒီးဟဲဝဲအဆၢကတီၢ် ကအါထီၣ်န့ၣ် ပလိၣ်ဘၣ်ကစၢ်သးဘိယွၤတၢ်မၤစၢၤ, ဝံသးစူၤဆိၣ်ဂ့ၤဘၣ်, ဒီးဆိၣ်ဂ့ၤဘၣ်စ့ၢ်ကီး ကစၢ်အဖိမုၣ် သရၣ်မုၣ်လၢ အံးထွဲကွၢ်ထွဲန့ၢ်ပှၤပစဲးဖီကဟၣ်မ့ၢ်ဂ့ၤ, ကစၢ်အဖိမုၣ်သ့ၣ်တဖၣ် လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဆိၣ်ဂ့ၤဘၣ်မ့ၢ်သ့ၣ်တၢ်အိၣ်မူထူထူတီတီန့ၣ်တက့ၢ်. မုၢ်တဂီၤညါအံၤပတၢ်လုၢ်လီၤ. ကမ့ၢ်ဒၣ်ဝဲတၢ်လုၢ်ဆိးကဲနၢမူလၢထီၣ်ဘးဆူကစၢ်သးဘိယွၤအအိၣ်အဂီၢ်, ဝံသးစူၤဆိၣ်ဂ့ၤသးညီမၤစၢၤပှၤ, အိၣ်ဒီးပှၤ, ပၢၤပှၤ, ဆှၢပှၤ, ထူစုနဲၣ်ကျဲပှၤ, ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ဒီးပစံးဘျုးနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. မုၢ်တဂီၤညါအံၤလီၤ ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, ပထါသးဝံၣ်နီၣ်ဂံၢ်အသီန့ၣ် တုၤဝဲဒၣ်လၢ 361, အသီ 361, ယကွၢ်ထီၣ်နၤ, အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဒီးပကွဲမုာ်ဘၣ်စ့ၢ်ကီး ပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ် လၢကဟဲဒီးတီခိၣ်ရိၣ်မဲ ယွၤအပှၤဂီၢ်မုၢ် ယွၤအပှၤစီဆှံန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်သရၣ်မုၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢဆှၢယွၤအပှၤဂီၢ်မုၢ် ယွၤအပှၤစီဆှံလၢ တၢ်သးဝံၣ်အမုာ်မ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီးပဖိမုၣ်လၢဆှၢပှၤလၢတၢ်ဒ့, ဒီးပစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤန့ၣ်လီၤ. ပကဖးဒိကနၣ်လိာ်သကိးပသးလၢကစၢ်သးဘိယွၤအကလုၢ်ကထါ ခံဆၢလၢမုၢ်တဂီၤညါအံၤ ပသရၣ်မုၣ် လၢကဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါအဂီၢ် ဃုထၢတ့ၢ်လံဝဲအသိးလီၤ. ဖျါဖဲ ရိမ့ၤအဆၢဒိၣ် 12 အဆၢဖိ 11, ရိမ့ၤအဆၢဒိၣ် 12 အဆၢဖိ 11, လၢတၢ်မၤသပှၢ်ပှၢ်န့ၣ် သုတဝံသးကၢၣ်တဂ့ၤ, လၢသူၣ်လၢသးအဂ့ၢ်န့ၣ် ဂဲၤလိာ်သုသးတက့ၢ်. လၢကစၢ်အဂ့ၢ်န့ၣ် မၤတၢ်တက့ၢ်. ဒီးခံဆၢတဆၢ ဖျါဖဲ မးသဲအဆၢဒိၣ် 11 အဆၢဖိ 29, မးသဲအဆၢဒိၣ် 11 အဆၢဖိ 29, ဟံးထီၣ်ယနီၣ်ယိာ်ဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. မုၢ်တဂီၤညါအံၤလီၤ. ပှၤလၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်လၢၢ်ခူၣ်မူလီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤန့ၣ်လီၤ. ပှၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. အဆိကတၢၢ်န့ၣ် သးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢဆိၣ်ဂ့ၤပှၤ ဒီးပာ်မူပှၤ, ဒီးပချုးန့ၢ်ဘၣ်ဝဲဒၣ်မုၢ်နံၤဃံလၤတနံၤ ပပှဲၤဂ့ၤပှဲၤဘၣ်, ဒီးပဟဲဒီးဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤအဃိန့ၣ် ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးန့ၣ် ပစံးဘျုးဘၣ်စ့ၢ်ကီးဒံး ပပၢ်တၢ်ဖှိၣ်သရၣ်လၢ ဟ့ၣ်ပဝဲသ့ၣ်တဖၣ် တၢ်ခွဲးတၢ်ယာ်လၢ ပကမၤသကိးဃုာ်တၢ်ဒီးအီၤလၢ တၢ်သးခုကစီၣ်တၢ်ဖံးတၢ်မၤပူၤစ့ၢ်ကီးန့ၣ်လီၤ. ဒီးလၢမဟါကတနွံမ့ၢ်နီၤ ပက့ၤထီမ့ၢ်နီၤ, ပက့ၤထီဆၢကတီၢ်န့ၣ် ဖဲန့ၣ်အခါန့ၣ် ပှၤမၤဝဲဒၣ်ကညီနံၣ်ထီၣ်သီမ့ၢ်နီၤ, ဖဲန့ၣ်အခါန့ၣ် ပှၤမၤဝဲဒၣ်ကညီနံၣ်ထီၣ်သီန့ၣ် ပှၤတမၤလၢသဝီပူၤဘၣ်မ့ၢ်နီၤ, ပှၤလဲၤမၤလၢပှၢ်ပူၤမ့ၢ်နီၤ. ဖဲန့ၣ်န့ၣ် ယဆိကမိၣ်သးလၢယက့ၤန့ၣ် ယဆိကမိၣ်လၢယကလဲၤဒၣ်န့ၣ် ဂီၤခီတၢ်ဘါမ့ၢ်နီၤ, ယကလဲၤဒၣ်လၢဂီၤခီတၢ်ဘါလၢတၢ်ဝံၤထီၣ်ဝဲဒၣ်နီၢ်တယၢ်လီၤ. ဘၣ်ဖဲန့ၣ်န့ၣ် ဟါခီန့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢပှၤပျးဒၣ်မိၢ်သးဖှံမ့ၢ်နီၤ, ပှၤပျးဝဲဒၣ်မိၢ်သးဖှံ ဒီးပှၤပြၢဝဲဒၣ်တၢ်သးဝံၣ်မ့ၢ်နီၤ, ပြၢဝဲဒၣ်တၢ်သးဝံၣ်ဘၣ်ဖဲန့ၣ်န့ၣ် ယပုၢ်သ့ၣ်ဆၢန့ၣ် အဝဲသ့ၣ်အဲၣ်ဒိးလဲၤဝဲမ့ၢ်နီၤ. ပမ့ၢ်လဲၤလၢပခီၣ်န့ၣ် တံာ်တာ်ဝဲ 1 နၣ်ရံၣ်မ့ၢ်နီၤ. ဘၣ်ဒီး ယပုၢ်သ့ၣ်ဆၢအဝဲသ့ၣ်ဆၢအဲၣ်ဒိးလဲၤဘၣ်န့ၣ် ကွဲယၤမ့ၢ်နီၤ, ကွဲယၤဘၣ်ယၤန့ၣ် ယလဲၤတမုာ်ဘၣ်မ့ၢ်နီၤ. 1 နၣ်ရံၣ်ကျဲစိာ်န့ၣ် ကဘၣ်လဲၤပသ့လၢလ့ၣ်ကျိၤန့ၣ် ဖးဆါခုၣ်မ့ၢ်နီၤ. ဒီးဖဲန့ၣ်န့ၣ် အဝဲသ့ၣ်ဆၢန့ၣ် တဲယၤဒ်သိးကွဲယၤကန့ၢ်အဂီၢ်န့ၣ် အဝဲသ့ၣ်တဲယၤလၢ တဲဒၣ်ပလဲၤမ့ၢ်နီၤ, နဘီၣ်ထဲအံၤတဲ နအိၣ်ဒ်န့ၣ်တဲ နမ့ၢ်ဟးမးန့ၣ်တဲ နမ့ၢ်လဲၤမ့ၢ်နီၤ, အဝဲတဲယၤလၢတဲ နမ့ၢ်လဲၤန့ၣ်တဲ နဝ့ၢ်န့ၣ်ကလီၤတပီၢ်ခံပီၢ်စၢ်မ့ၢ်နီၤ, တဲယၤဒ်န့ၣ်စၢ်ယပုၢ်န့ၣ်. အဝဲတဲအီၤ အံၤမ့တမ့ၢ်ယကလဲၤမ့ၢ်နီၤ, ယဝ့ၢ်မ့ၢ်လီၤန့ၣ် ယဝ့ၢ်မ့ၢ်ဘၣ်လီၤန့ၣ် ယကလဲၤမ့ၢ်နီၤ. ဒီးဘၣ်မ့ၢ်ဘၣ်တဲန့ၣ်ပလဲၤမ့ၢ်နီၤ, ပလဲၤဘၣ်ဒီး ယထံၣ်ဘၣ်ပသ့လၢန့ၣ် ပှၤလဲၤပသ့အါယၤပါယၤမ့ၢ်နီၤ, ပှၤလဲၤလ့ၣ်စိၤလဲၤအါယၤပါယၤ စဲးကဲးစိၤလဲၤလၢအကယၤမ့ၢ်နီၤ. ဘၣ်ဖဲန့ၣ်န့ၣ် ယလဲၤလၢကျဲန့ၣ် ယသ့ၣ်နီၣ်ထီၣ်မ့ၢ်နီၤ, ယသ့ၣ်နီၣ်ထီၣ်ဝဲဒၣ် အန့ၣ်ပပၢ်သရၣ်ဒိၣ်အဝဲသိၣ်လိဝဲဒၣ်လံာ်စီဆှံလၢဘၣ်ဃးဒၣ်လၢကျဲစၢၤအံၤဒီးကျဲစၢၤအလဲၢ်အလဲၢ်မ့ၢ်နီၤ. ဘၣ်ဖဲန့ၣ်န့ၣ် ယဆိကမိၣ်က့ၤအီၤ အဝဲအံၤမ့ၢ်နီၤ မ့ၢ်ဝဲဒၣ်ကျဲစၢၤလၢအန့ၣ်န့ၣ် အလဲၢ်တဘိမ့ၢ်နီၤ, ပှၤလဲၤအါကံလီၤ. အမ့မ့ၢ်လၢတၢ်ဘူၣ်ထီၣ်ဘါထီၣ်အလီၢ်န့ၣ် ပတထံၣ်က့ၤဆီညီဘၣ်မ့ၢ်နီၤ. ဖဲန့ၣ်ယဆိကမိၣ်ဘၣ် ယလဲၤကွၢ်ဒီးတၢ်လဲၣ်န့ၣ် အန့ၣ်န့ၣ် ယပျံၤအလီၤတၢ်လီၤ, ယဘၣ်အံၤလၢ အန့ၣ်ကဘီယူၤကလဲၤကွံာ်လီၤတၢ်, ယဘၣ်အံၤလၢ drone မ့ၢ်နီၤ. ယကွၢ်ဒီးတၢ်ယဲန့ၣ် ယကွၢ်ထီၣ်ဒီးစီၤတၢ်ဖီခိၣ်လီၤ, ပှၤအါပှၤဂီၢ်ထဲန့ၣ်ဘၣ်န့ၣ် ယဘၣ်ထဲလီၤလၢ ပှၤကကွံာ်လီၤတၢ်ဒ်န့ၣ်စ့ၢ်မ့ၢ်နီၤ. ဒီးမ့ၢ်ဘၣ်တဲန့ၣ် ပကွၢ်ဒီးတၢ်ဒီး ပှၤဖၢပှၤလၢမိၢ်ထူ, မိၢ်ထူအကလုၢ်နၢဒီးပနၢတကဲတကီဘၣ်ဖဲက့ၤ. အဃိယအဲၣ်ဒိးတဲမ့ၢ်နီၤ ပတၢ်အိၣ်မူ မ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ကစၢ်ယွၤစူၢ်ဆှၢခီဖျိပှၤမ့ၢ်နီၤ, ပလဲၤခီဖျိတ့ၢ်အီၤ လၢ 2025 လါထီၣ်ဝဲဒၣ်အသီ 10 အဃိသတးန့ၣ်ဒီးအလီၢ်ဝဲဒၣ်လၢပကဘၣ်စံးဘျုးကစၢ်ယွၤ လၢကစၢ်ယွၤစူၢ်ဆှၢခီဖျိပှၤစ့ၢ်ကီးန့ၣ်လီၤ. မုၢ်ဂီၤကတီၢ်နၣ်ရံၣ်အံၤန့ၣ်ဒီး ပကမၤလိသကိးဝဲဒၣ်လံာ်စီဆှံဖိခံဆၢဒ် ပမၤသရၣ်မုၣ်ဖးဖျါထီၣ်ဝဲဒၣ်အသိးန့ၣ်လီၤ. ဖျါဖဲလံာ်ရိမ့ၤအဆၢဒိၣ် 11 အဆၢဖိ 29 န့ၣ် တဲဘၣ်ပှၤလၢ ဟံးထီၣ်ယနီၣ်ယိာ်ဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤလီၤ. ပသ့ၣ်ညါဘၣ်မ့ၢ်နီၤ, ပဝဲသ့ၣ်တဖၣ်န့ၣ် ပသ့ၣ်ညါဘၣ်လၢ တၢ်လၢတၢ်မၤလိန့ၢ်တၢ်န့ၣ် မ့ၢ်တၢ်လၢအကါဒိၣ်မ့ၢ်နီၤ, မ့ၢ်တၢ်တခါလၢအကါဒိၣ်န့ၣ် ပသ့ၣ်ညါဘၣ်စ့ၢ်ကီးဒၣ်န့ၣ်လီၤ. ပကစၢ်ယ့ၣ်ၡူးခရံာ် အဝဲသိၣ်လိပှၤတဲပှၤလၢ ပကဘၣ်မၤလိန့ၢ်တၢ်လၢအအိၣ်မ့ၢ်နီၤ. အဝဲန့ၣ်မ့ၢ်ဝဲတီဝဲမ့ၢ်နီၤ, အလီၢ်အိၣ်စ့ၢ်ကီး, ဒီးကြၢးစ့ၢ်ကီးလၢ ပကဘၣ်မၤလိန့ၢ်တၢ်လၢအဝဲအိၣ်မ့ၢ်နီၤ. ပမ့ၢ် တၢ်ဝဲအံၤန့ၣ်မ့ၢ်ဝဲဒၣ်တၢ်ခိၣ်သ့ၣ်တခါလၢ ပဝဲဒၣ် ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပဝဲသ့ၣ်တဖၣ်ဒ်ပမၤလိန့ၢ်တၢ်အသိးန့ၣ်နီၤ အလီၢ်အိၣ်စ့ၢ်ကီးဝဲဒၣ်လၢ ပကဘၣ်အိၣ်မူဖံးမၤက့ၤအီၤမ့ၢ်နီၤ. ပမၤလိန့ၢ်တၢ်ဝံၤန့ၣ် ပမ့ၢ်တမူထွဲမၤထွဲအီၤန့ၣ် ကဲဘျုးလၢပဂီၢ်တသ့ဘၣ်မ့ၢ်နီၤ. လၢဟီၣ်ခိၣ်န့ၣ်မ့ၢ်နီၤ ဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ် တၢ်လီၢ်န့ၣ်တအိၣ်ဝဲဒၣ်လၢပှၤလၢအကၢၣ်သ့ၣ်တဖၣ်အဂီၢ်ဘၣ်မ့ၢ်နီၤ. အဃိသတးန့ၣ်ဒီး လၢပမၤလိန့ၢ်တၢ်အပူၤန့ၣ် ပကဘၣ်မၤအဂ့ၤကတၢၢ် ဒီးပကဘၣ်မူထွဲမၤထွဲအီၤအဂ့ၤကတၢၢ်ဒီး အဝဲန့ၣ်ကမ့ၢ်ဝဲဒၣ်တၢ်ဆိၣ်ဂ့ၤလၢပဂီၢ်တခါစ့ၢ်ကီးန့ၣ်လီၤ. ပမ့ၢ်ကွၢ်န့ၣ်လၢဟီၣ်ခိၣ်ချၢန့ၣ်မ့ၢ်နီၤ ပှၤအိၣ်ဝဲဒၣ်သၢကလုာ်မ့ၢ်နီၤ. ပှၤအိၣ်ဝဲသၢကလုာ်, ပှၤတၢတကလုာ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ သးစူၤမၤတၢ်မ့ၢ်နီၤ. ဒီးမ့မ့ၢ်ပှၤခံကလုာ်တကလုာ်အံၤန့ၣ် မ့ၢ်ပှၤသ့ၣ်တဖၣ်လၢ တဲဝဲဒၣ်မ့ၢ်နီၤ, တဲဝဲဒၣ်လၢ ယတမၤဘၣ်မ့ၢ်နီၤ. ပှၤသ့ၣ်တဖၣ်န့ၣ် မ့ၢ်ပှၤလၢအထီဒါတၢ်မ့ၢ်နီၤ, တမၤတၢ်နီတမံၤဘၣ်. ပှၤမ့ၢ်မၤန့ၣ် အဝဲသ့ၣ်တဖၣ်န့ၣ်ထီဒါတၢ်မ့ၢ်နီၤ, ထီဒါတၢ်လၢ ပှၤမၤတၢ်အပူၤ. ဒ်န့ၣ် ပှၤသၢကလုာ်တကလုာ်န့ၣ် အဝဲသ့ၣ်တဖၣ်န့ၣ် စံးဝဲဒၣ်လၢ တကဲထီၣ်ဘၣ်မ့ၢ်နီၤ, ယမ့ၢ်မၤန့ၣ် တကဲထီၣ်တၢ်နီတမံၤဘၣ်မ့ၢ်နီၤ. အဃိသတးန့ၣ် ပမ့ၢ်ကွၢ်ဝဲဒၣ်ပှၤသၢကလုာ်တကလုာ်ဝဲအံၤန့ၣ် ပမ့ၢ်ကွၢ်န့ၣ် အဝဲသ့ၣ်အတၢ်အိၣ်မူန့ၣ် ဆူလၢတၢ်ခဲလၢာ်အပူၤမ့ၢ်နီၤ. အဃိသတးန့ၣ် ပဝဲသ့ၣ်တဖၣ်န့ၣ် ပကမ့ၢ်ဝဲဒၣ် မ်ပကမ့ၢ်ဝဲဒၣ်ပှၤတၢတကလုာ်လၢမ့ၢ်ပှၤသ့ၣ်တဖၣ်လၢသးစူၤမၤတၢ်သပှၢ်ပှၢ်မ့ၢ်နီၤ, ဒီးပကမၤအီၤတုၤလၢပသးသမူအကတၢၢ်တစုမ့ၢ်နီၤ. ပှၤအါဒံအါဂၤန့ၣ် အဝဲသ့ၣ်တဖၣ်န့ၣ်တဲဒၣ်လၢ တၢ်လၢသးသမူန့ၣ်နီၤ, ပတၢ်အိၣ်မူန့ၣ်နီၤ မ့ၢ်ဒၣ်တၢ်တစူၤဖိ တၢ်တဖျးမ့ၣ်ဖိမ့ၢ်နီၤ. ဘၣ်ဆၣ်သနာ်က့န့ၣ် ဒ်လဲၣ်ဒ်လဲၣ်ဂ့ၤမ့ၢ်နီၤ, ဖဲလၢပအိၣ်မူအဆၢကတီၢ်န့ၣ် ပဝဲသ့ၣ်တဖၣ်န့ၣ် ပအဲၣ်ဒိးအိၣ်မူန့ၣ် ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလီၤမ့ၢ်နီၤ. အဃိသတးန့ၣ် တၢ်ကတိၤဒိဖိစံးဝဲဒၣ်လၢ ကညီမုၣ်ဖိကဒိၣ်စိ ဒိၣ်စိလၢယွၤဒိၣ်အဃိမ့ၢ်နီၤ. အဃိန့ၣ် ပမ့မ့ၢ်ပှၤလၢအပျံၤယွၤ ဒီးပာ်ဒိၣ်ယွၤ ဒီးမူထွဲတိၢ်န့ၢ်ဝဲဒၣ်ကစၢ်ယွၤအတၢ်မၤလိာ်န့ၣ်နီၤ ပကမ့ၢ်ပှၤလၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဝဲဒၣ်န့ၣ်လီၤ. အဃိန့ၣ် မုၢ်ဂီၤကတီၢ်နၣ်ရံၣ်န့ၣ်နီၤ ပကမၤလိသကိးဝဲဒၣ်တၢ်ဂ့ၢ်ဖိသၢဘီလီၤ. တၢတဘီန့ၣ်နီၤ လၢအမ့ၢ်ဝဲဒၣ်မၤလိမ့ၢ်နီၤ, တၢတဘီန့ၣ်နီၤ လၢအမ့ၢ်ဝဲဒၣ်မၤလိမ့ၢ်နီၤ. ပမ့ၢ်ဆိကတီၢ်ဝဲဒၣ်ပတၢ်မၤလိမ့ၢ်နီၤ, ပမ့ၢ်ဆိကတီၢ်ဝဲဒၣ်ပတၢ်မၤလိန့ၣ်နီၤ ပဒိၣ်ထီၣ်ထီထီၣ်ဝဲဒၣ်တသ့ဘၣ်. ဘၣ်မနုၤအဃိလဲၣ်န့ၣ် ပကဘၣ်မၤလိတၢ်တုၤလၢပသးပှၢ် တုၤလၢပသံတစုလီၤ. ပတဘၣ်ပာ်ကတီၢ်ဝဲဒၣ်ပတၢ်မၤလိဘၣ်နီၤ. လံာ် 2 တံၤမသ့း အဆၢဒိၣ် 4 အဆၢဖိ 2 တဲဘၣ်ပှၤမ့ၢ်နီၤ, ပကဘၣ်မၤလိဒီးပကဘၣ်ကျဲးစၢးလၢအကတီၢ်ဘၣ် ဒီးလၢအကတီၢ်တဘၣ်ဘၣ်န့ၣ်လီၤ. ပဝဲသ့ၣ်တဖၣ် ပမိၢ်ပပၢ်သ့ၣ်တဖၣ်န့ၣ်တဲပှၤ ဝဲန့ၣ်ပသးပှၢ်လံမ့ၢ်နီၤ, သုဝဲသ့ၣ်တဖၣ်န့ၣ် သုဖိဒံဖိသၣ်ဒံး မၤလိ မၤလိတၢ်မ့ၢ်နီၤ, အဝဲသ့ၣ်တဲပှၤဒ်န့ၣ်. ဘၣ်ဆၣ်သနာ်က့န့ၣ်ဒီး တၢ်လၢ တၢ်မၤလိန့ၢ်တၢ်န့ၣ် တမ့ၢ်ထဲလၢ ပမၤလိန့ၢ်တၢ်လၢ န့ၣ် တီၤကၠိဘၣ်မ့ၢ်နီၤ. အဃိသတးန့ၣ် ပသးပှၢ်ဂ့ၤ ပဖိသၣ်ဂ့ၤန့ၣ် ပကဘၣ်မၤလိန့ၢ်တၢ်ကိးဒံနီၢ်ဂၤဒဲးလီၤ. ပမၤလိန့ၢ်ဘၣ်တၢ်လၢ တီၤကၠိမ့ၢ်ဂ့ၤ, လၢပမၤလိန့ၢ်ဘၣ်တၢ်လၢ ပခိၣ်ပဃၢၤအိၣ်မ့ၢ်ဂ့ၤ, ဒ်န့ၣ်အသိး ဒ်ပမၤလိန့ၢ်တၢ်လၢပှၤဂၤအိၣ်အသိးန့ၣ် အန့ၣ်အလီၢ်အိၣ်စ့ၢ်ကီးဝဲဒၣ်လၢ ပကဘၣ်မၤလိလီၤစ့ၢ်ကီး ပသးစ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ယဲမ့ၢ်နီၤ, ဖဲလၢယထီၣ်ခွံတီၤဖျိမ့ၢ်နီၤ, ခွံတီၤဖျိဖဲန့ၣ် ယကဘၣ်ထီၣ်ဝဲဒၣ်အတီၤ 10 အဆၢကတီၢ်ခါန့ၣ်မ့ၢ်နီၤ, တၢ်ကီတၢ်ခဲအိၣ်ဝဲဒၣ် အတီၤ 10 စရီ နကဘၣ်လဲၤအိၣ်လၢ border မ့ၢ်နီၤ. ဖဲန့ၣ်န့ၣ် ယမိၢ်ဒီးယပၢ်န့ၣ် တအဲၣ်ဒိးလဲၤဆှၢယၤဘၣ်, အဲၣ်ဒိးမၢယလ့ၣ်လိၤမ့ၢ်နီၤ. ဒီးနမ့ၢ်လ့ၣ်လိၤလၢစဘဲလၢမိၢ်ဒီးထံတလိာ်န့ၣ် တၢ်ကီတၢ်ခဲအိၣ်တဘျီခီစိၤ ခွံတီၤစိၤ ယလ့ၣ်လိၤဒီတနံၣ်ညါ, ဒီးယစဘဲတခိၣ်န့ၣ် ယမိၢ်ပှ့ၤန့ၢ်ယၤအသီလီၤ. ဘၣ်ဆၣ်သနာ်က့န့ၣ် အကိးန့ၣ်တဂ့ၤဘၣ်မ့ၢ်နီၤ, မ့ၢ်ဒၣ်ထဲအတၢ်လီၢ်လံၤမ့ၢ်နီၤ. အဃိသတးန့ၣ် စဘဲတခိၣ်န့ၣ် ယမ့ၢ်ဒိးအီၤန့ၣ် ဟါခီန့ၣ် ယဘၣ်ဟဲက့ၤပံာ်အီၤ, ဒီးယမ့ၢ်ဟဲက့ၤတုၤလၢဟံၣ်န့ၣ် စဘဲယပံာ်အီၤအခါန့ၣ် တူၢ်လၢာ်အဃိသတးန့ၣ် ယဘၣ်တဲအါလိာ်သးဒီးယမိၢ်မ့ၢ်နီၤ. အဃိန့ၣ် အတီၤ 10 ယကဘၣ်ထီၣ်ဘီန့ၣ် တကဲထီၣ်တၢ်ကီတၢ်ခဲမ့ၢ်နီၤ. ဘၣ်ဖဲန့ၣ်န့ၣ် ယမိၢ်ယပၢ်န့ၣ် တဆှၢယၤလၢၤဘၣ်မ့ၢ်နီၤ. ယအိၣ်ပတုာ်ဘၣ်ဝဲဒၣ် 2 နံၣ်မ့ၢ်နီၤ, ခွံတီၤဖျိဘီယကဘၣ်ထီၣ်အတီၤ 10 န့ၣ် ယအိၣ်ပတုာ်ဘၣ် 2 နံၣ်. ဘၣ်ဖဲန့ၣ်န့ၣ် ယမၤလိန့ၢ်ဘၣ်တၢ်လၢ ဟံၣ်ပူၤမ့ၢ်နီၤ, ဘၣ်လၢ န့ၣ်ဟီ တၢ်သူၣ်ဘုမ့ၢ်နီၤ, ယသူၣ်ဘုတဘၣ်ဘၣ်. ဘၣ်ဆၣ်သနာ်က့န့ၣ် 2 နံၣ်အကတီၢ်ဖဲန့ၣ်န့ၣ် အန့ၣ်န့ၣ် ယသူၣ်ဘုဘၣ်, ယကူၣ်ဘုဘၣ်, ယဒ့ပဲဘၣ်မ့ၢ်နီၤ. အန့ၣ်ကဲထီၣ်တၢ်မၤလိတခါ, ဒီးဒ်န့ၣ်အသိးန့ၣ် ယတထီၣ်လၢကၠိဆၢကတီၢ်န့ၣ် ပှၤအါဒံအါဂၤထံၣ်ယၤတဲဒၣ်လၢ ယၤန့ၣ်ယလီကီယဝၤမ့ၢ်နီၤ, ယလီကီယဝၤအဃိသတး ယတထီၣ်ကၠိဘၣ်မ့ၢ်နီၤ. ဝဲ ဒ်န့ၣ်အသိး အန့ၣ်န့ၣ် တုၤလၢလါ December မ့ၢ်နီၤ, တုၤလၢလါ December ဘၣ်န့ၣ်န့ၣ် အန့ၣ်ပှၤဃုထၢထီၣ်ယၤလၢ အန့ၣ်န့ၣ် ယကဘၣ်ကးပၠးဖိသၣ်မ့ၢ်နီၤ, ဘၣ်ဒီး ယကဘၣ်ဆှၢအီၤလၢဒ်သိးဟါခီစိၤ ဖိသၣ်မံဟးသးစိၤ ယကဘၣ်ဆှၢအီၤဒ်သိးလၢကဟးဆၢဂ့ၤဆၢဝါဟံၣ်မ့ၢ်နီၤ, ဟံၣ်ဖိဃီဖိ, ဘၣ်ဖဲန့ၣ်န့ၣ် ပှၤလၢခိၣ်ဃၢၤသ့ၣ်တဖၣ်န့ၣ် တဲယၤလၢယၤန့ၣ် အန့ၣ်န့ၣ် ယတမ့ၢ်သရၣ်မုၣ်ဘၣ်မ့ၢ်နီၤ, ယမ့ၢ်လီၤလဲၤသမါဖိမုၣ်လီၤ. အဃိသတးန့ၣ် အန့ၣ် အဲၣ်ဒိးတဲလၢယတဘၣ်မၤတၢ်မၤဝဲအံၤဘၣ်မ့ၢ်နီၤ, အဃိသတးန့ၣ် ယအိၣ်ပတုာ်ဘၣ်ကၠိခံန့ၣ်န့ၣ် တၢ်ကတိၤသ့ၣ်တဖၣ်အံၤန့ၣ် မ့ၢ်ဒၣ်ယပာ်ဒ် တၢ်မၤလိတခါမ့ၢ်နီၤ, အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် လၢပမၤလိန့ၢ်တၢ်အပူၤန့ၣ် တၢ်အိၣ်ဝဲဒၣ်အကလုာ်ကလုာ်မ့ၢ်နီၤ, တၢ်ဂ့ၤအိၣ် တၢ်တဂ့ၤအိၣ် တၢ်လၢပကဘၣ်ဟံးန့ၢ်အီၤမ့ၢ်နီၤ, ပဝဲသ့ၣ်တဖၣ်န့ၣ် ကစၢ်ယွၤတ့ပှၤန့ၣ် ပမ့ၢ်တၢ်ဘၣ်တ့လၢအထီကတၢၢ်အဃိသတးန့ၣ် လၢပတၢ်မၤလိအပူၤန့ၣ် တၢ်လၢအဂ့ၤဒီးတဂ့ၤန့ၣ် ပခွဲးအီၤဘၣ်မ့ၢ်နီၤ, အဃိသတးန့ၣ်ဒီး ပကဘၣ်မၤလိတၢ်လီၤ. လၢပသးပှၢ်ဒၣ်လဲာ်စ့ၢ်ကီးန့ၣ် ပကဘၣ်မၤလိတၢ်လီၤ. အဃိသတးန့ၣ်ဒီး ပကဘၣ်သ့ၣ်ညါဒၣ်မ့ၢ်နီၤ, ခီဖျိလၢ ပမၤလိန့ၢ်တၢ်အဃိန့ၣ် ပသ့ၣ်ညါအါထီၣ်ဘၣ်တၢ်မ့ၢ်နီၤ, တၢ်လၢတၢ်သ့ၣ်ညါန့ၣ် မ့ၢ်ဒၣ် တၢ်စိတၢ်ကမီၤတခါမ့ၢ်နီၤ, ပမ့ၢ်တသ့ၣ်ညါတၢ်န့ၣ် ပဟးလၢပှၤကျါန့ၣ် လီၤ ပကတဲလဲၣ် တၢ်ပမ့ၢ်ဆံးမ့ၢ်နီၤ, အဃိသတးန့ၣ် ပကဘၣ်မၤလိတၢ်လၢပတၢ်အိၣ်မူပူၤ တနံၤဒီးတနံၤကိးနံၤဒဲးစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ် ဆၣ်ဖိကီၢ်ဖိလၢအဂံၢ်ဆူၣ်န့ၣ် ကဘၣ်ပျံၤဝဲဒၣ် ဆၣ်ဖိကီၢ်ဖိလၢအဂံၢ်ဆူၣ်လီၤ. အဃိန့ၣ် လၢပတၢ်အိၣ်မူအပူၤန့ၣ် ပကမ့ၢ်သကိး ပှၤသ့ၣ်တဖၣ်လၢ မၤလိန့ၢ်တၢ်ထီဘိတဘိယူၢ်ဃီန့ၣ်တက့ၢ်. ဒီးခံဘီတဘီန့ၣ်လၢမ့ၢ်ဝဲဒၣ်မၤမ့ၢ်နီၤ, ခံဘီတဘီန့ၣ် မၤနီၤ, ပမၤလိန့ၢ်တၢ်မ့ၢ်ဝံၤန့ၣ် ပကဘၣ်မူထွဲ မၤထွဲစ့ၢ်ကီးမ့ၢ်နီၤ, ပမ့ၢ်တမူထွဲမၤထွဲန့ၣ် ကဲဘျုးလၢပဂီၢ်တသ့ဘၣ်အသိးန့ၣ် ကဲဘျုးလၢ ပှၤဂၤအဂီၢ်တသ့စ့ၢ်ကီးဘၣ်နီၤ. ပမ့ၢ်ကွၢ်ဒၣ်လၢလံာ်စီဆှံပူၤန့ၣ် ကစၢ်ခရံာ်အဝဲတဲဘၣ်ဝဲဒၣ် ပှၤသ့လံာ်တၢ်သိၣ်တၢ်သီလၢ ဖျါဝဲဒၣ်လၢ လံာ်လူၤကၣ်အဆၢဒိၣ် 10 အဆၢဖိ 37 ဖဲန့ၣ်မ့ၢ်နီၤ, ၡမရံဖိအဂ့ၢ်တဂၤအဂ့ၢ်မ့ၢ်နီၤ, ဒီးဖဲန့ၣ်တဲဘၣ်ဝဲဒၣ်လၢ လဲၤဒီးမၤနဲဒ်န့ၣ်အသိးမ့ၢ်နီၤ. အဃိန့ၣ် ပမၤလိန့ၢ်တၢ်မ့ၢ်ဝံၤန့ၣ် ပမ့ၢ်တမၤကွၢ်အီၤန့ၣ် ကကဲဘျုးလၢ ပဂီၢ်မနုၤလဲၣ်န့ၣ် အလီၢ်လၢပကဘၣ်သမံသမိးလီၤက့ၤစ့ၢ်ကီးပသးန့ၣ်လီၤ. ပမ့ၢ်ကွၢ်လၢလံာ် ခံၡမူၤအ့လးအဆၢဒိၣ် 12 အဆၢဖိ 1 ဒီးတုၤလၢ 6 ဖဲန့ၣ် ပကထံၣ်ဘၣ်ဝဲဒၣ်လၢ န့ၣ်ကစၢ်ယွၤန့ၣ် အဝဲမၢလီၤဝဲဒၣ် ဝံနၤသၣ်လၢကဟဲဝဲဒၣ်လၢစီၤဒၤဝံးအအိၣ်မ့ၢ်နီၤ. ဖဲန့ၣ်အဝဲဟဲဝဲဒီး အဝဲစံးဝဲဒၣ်မ့ၢ်နီၤ တဲဒၣ်လၢ ပှၤအိၣ်ဝဲဒၣ်ခံဂၤလၢဝ့ၢ်တဖျၢၣ်န့ၣ်အပူၤမ့ၢ်နီၤ, တဂၤန့ၣ်မ့ၢ်ဝဲဒၣ် ပှၤထူးပှၤတီၤ, ဒီးတဂၤန့ၣ်မ့ၢ်ဝဲဒၣ် ပှၤဖှီၣ်ဖိယာ်ဖိမ့ၢ်နီၤ, ဒီးလၢ ပှၤထူးပှၤတီၤတဂၤန့ၣ် တဲဒၣ်အိၣ်ဒီးဂီၤဖံးသ့ၣ်တဖၣ်, ဆၣ်ဖိကီၢ်ဖိဘဲးတလဲးသ့ၣ်တဖၣ်အါမး, မ့မ့ၢ်လၢပှၤဖှီၣ်ဖိယာ်ဖိတဂၤန့ၣ် အိၣ်ဒၣ်ထဲလၢ နဟိသိမုၣ်ဖိတဒုမ့ၢ်နီၤ, အဃိန့ၣ်ဒီးအဝဲဘုၣ်ဝဲဒၣ်, ဒီးပမ့ၢ်ဘၣ်တဲန့ၣ်နီၤ ဘၣ်တနံၤန့ၣ် တဲ ပှၤထူးပှၤတီၤအပှၤတမုၢ်တဂၤန့ၣ် ဟဲဝဲဒၣ်လၢအဟံၣ်မ့ၢ်နီၤ, ဖဲန့ၣ်အဆၢကတီၢ်န့ၣ်နီၤ ပှၤထူးပှၤတီၤတဂၤန့ၣ်နီၤ လၢကဖီဒီးအီၣ်ဝဲဒၣ် ပှၤတမုၢ်တဂၤန့ၣ်အဂီၢ်န့ၣ်နီၤ ကမၤသံဝဲဒၣ်ဆၣ်ဖိကီၢ်ဖိန့ၣ် တမၤသံဝဲဒၣ်ဘၣ်မ့ၢ်နီၤ, မ့မ့ၢ်တခီန့ၣ် ဟံးဝဲဒၣ်ပှၤဖှီၣ်ဖိယာ်ဖိတဂၤန့ၣ် အသိဒီး မၤသံဝဲဒၣ်ဒီး ဖီဒီးအီၣ်ဝဲဒၣ်ပှၤတမုၢ်တဂၤမ့ၢ်နီၤ လၢဟဲတဂၤန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် တဲဒၣ်လၢ တၢ်စံးဝဲဒၣ်လၢ စီၤဒၤဝံးန့ၣ်မ့ၢ်နီၤ အသးဒိၣ်ထီၣ်မ့ၢ်နီၤ, သးဒိၣ်ထီၣ်ဝဲဒၣ်ပှၤထူးပှၤတီၤဒီးတဲဒၣ် ယွၤမူဝဲပှၤလၢအမၤတၢ်တမံၤန့ၣ် မ့ၢ်ပှၤကြၢးသံန့ၣ်လီၤ. ဒီးကဘၣ်ဟ့ၣ်ကၤသိဖိလွံၢ်ဆးလၢအမၤတၢ်န့ၣ်အဃိဒီး လၢအတသးကညီၤဘၣ်တၢ်အဃိန့ၣ်လီၤ. ဒီးပမ့ၢ်ကွၢ်ကဒီးလၢခံၡမူၤအ့လးအဆၢဒိၣ် 12 ဒီးဆၢဖိ 7 တုၤလၢ 9 ဖဲန့ၣ် ပကထံၣ်ဘၣ်လၢ စီၤနၤသၣ်န့ၣ် စံးဘၣ်ဝဲဒၣ်စီၤဒၤဝံးမ့ၢ်နီၤ, နဲဒၣ်အံၤ နမ့ၢ်ပှၤကညီအဝဲန့ၣ်တဂၤလီၤ. ခီပညီန့ၣ် အဲၣ်ဒိးတဲဒၣ်လၢနၤစ့ၢ်ကီးန့ၣ် နမ့ၢ်ဒၣ် ဒ်သိးဒၣ်ပှၤထူးပှၤတီၤတဂၤန့ၣ်လီၤမ့ၢ်နီၤ. ဒီးပမ့ၢ်စဲးဖးန့ၣ် ပကထံၣ်လၢ ယွၤအံၣ်စရ့လးအကစၢ်စံးဝဲဒ်အံၤ, ယဖှူနၤစီၤပၤလၢအံၣ်စရ့လးအဖီခိၣ်ဒီး ယမၤပူၤမၤဖျဲးနၤလၢစီၤစီလူးအစုပူၤ, ဒီးယဟ့ၣ်လီၤနၤလၢနကစၢ်အဟံၣ်, ဒီးနကစၢ်အမါတဖၣ်ဆူနသးနါပှၢ်ဒီး ယဟ့ၣ်လီၤနၤလၢအံၣ်စရ့လးဒီးယူဒၤအဟံၣ်, ဒီးမ့ၢ်စ့ၢ်ကီးစိဒီး ယကဟ့ၣ်လီၤနၤဒ်အံၤဒ်နုၤလီၤ. နတပာ်ကဲဘၣ်ယွၤအတၢ်မၤလိာ်ဘၣ်ဒီး နမၤတၢ်အၢအမဲာ်န့ၣ် မ့ၢ်အဘၣ်မနုၤလဲၣ်. နမၤသံပှၤ ပှၤဃ့သးဖိစီၤအူရံယၤလၢနး, ဒီးနဟံးန့ၢ်အမါလၢနမါ, ဒီးနမၤသံအီၤလၢပှၤအၤမိၣ်ဖိအနါန့ၣ်လီၤ. အခီပညီန့ၣ် အဲၣ်ဒိးတဲဒၣ်လၢစီၤဒၤဝံးမ့ၢ်နီၤ, လၢအဝဲအတၢ်မၤအပူၤန့ၣ် အဝဲမၤကမၣ်ဘၣ်တၢ်မ့ၢ်နီၤ. ဒီးပသ့ၣ်ညါဘၣ်လၢ အဝဲမၤကမၣ်ဘၣ်တၢ်တဘျီဃီန့ၣ် ပသ့ၣ်ညါဘၣ်လၢ အဝဲဘှီက့ၤအသးမ့ၢ်နီၤ. ပကထံၣ်ဘၣ်လၢ အဝဲဘှီက့ၤအသး, ဒ်တၢ်လၢအဝဲမၤလိန့ၢ်ဘၣ်ဝဲဒၣ် လၢအတၢ်လဲၤခီဖျိအပူၤအသိးန့ၣ် အဝဲန့ၣ် မၤဘၣ်လီၢ်ဘၣ်စးက့ၤဝဲဒၣ်အတၢ်အိၣ်မူအိၣ်ဂဲၤ, ဒီးအဝဲဘှီက့ၤဝဲဒၣ်အသးစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢ လံာ်ထါစံးထီၣ်ပတြၢၤ 51 ဖဲန့ၣ် ပမ့ၢ်ဖးဒီတဆၢဒိၣ်န့ၣ် အဝဲန့ၣ်ပကထံၣ်ဘၣ်ဝဲဒၣ် အန့ၣ်စီၤဒၤဝံးအတၢ် ဘှီလီၤက့ၤအသးဒီးအတၢ်ပီၢ်ယၢ်လီၤက့ၤအသးအဂ့ၢ် ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ်. ဒီးလၢလံာ်ထါစံးထီၣ်ပတြၢၤ 51 ဆၢဖိ 17 ဖဲန့ၣ် ပကထံၣ်ဘၣ်ဝဲဒၣ်စီၤဒၤဝံးစံးဝဲဒၣ် တၢ်သူၣ်ကၢ်သးလီၤဒီးတၢ်ပီၢ်ယၢ်လီၤက့ၤသးန့ၣ် ကစၢ်ယွၤဧၢ, နတမၤအီၤတရီတပါဘၣ်နီၤ. အဃိပဝဲသ့ၣ်တဖၣ်စ့ၢ်ကီးန့ၣ်မ့ၢ်နီၤ, လၢပတၢ်မၤလိန့ၢ်တၢ်အပူၤ ဒီးလၢပမၤက့ၤအီၤအပူၤန့ၣ် တဘျီတခီၣ်န့ၣ် တၢ်အကမၣ် အကမူၤကမၣ်န့ၣ် အိၣ်ဝဲဒၣ်မ့ၢ်နီၤ. အဃိသတးန့ၣ်ဒီး တၢ်အကမၣ်သ့ၣ်တဖၣ်န့ၣ် ပမ့ၢ်သ့ၣ်ညါအီၤန့ၣ် ပကဘၣ်ဘှီက့ၤအီၤတဘျီဃီ. အဃိန့ၣ်ဒီး မ်ပကမ့ၢ်ပှၤလၢအလီၤဂာ်ဒ်သိးစီၤဒၤဝံး ဖဲလၢအမၤတၢ်လၢအတၢ်မၤအပူၤန့ၣ် သ့ၣ်ညါဝဲဒၣ်လၢမၤကမၣ်တ့ၢ်လံတၢ်န့ၣ် အဝဲမ့ၢ်ပှၤလၢ ဘှီလီၤက့ၤအသးမ့ၢ်နီၤ. အဃိန့ၣ် ပကဘှီလီၤက့ၤပသးဒ်စီၤဒၤဝံးအသိးန့ၣ်တက့ၢ်နီၤ. ဒီးသၢဘီတဘီန့ၣ် ဘျုးလီၤသးမ့ၢ်နီၤ, ဘျုးလီၤသး, တၢ်လၢ တၢ်ဘျုးလီၤသးစံးတၢ်န့ၣ်နီၤ မ့ၢ်ဝဲဒၣ် တၢ်ဟ့ၣ်လီၤဝဲဒၣ်နီၢ်ခိနီၢ်သးတၢ်ဆၢကတီၢ်မ့ၢ်နီၤ. မ့ၢ်ဘၣ်ဟ့ၣ်လီၤဝဲဒၣ်သးသမူဒၣ်လဲာ်န့ၣ် ပာ်လီၤသးလၢကဟ့ၣ်လီၤဝဲမ့ၢ်နီၤ, အဝဲန့ၣ်မ့ၢ်ဝဲဒၣ်တၢ်ဘျုးလီၤသး. ပမ့ၢ်ကွၢ်ဝဲဒၣ်ပှၤတဂၤမ့ၢ်နီၤ, နာ်ဝဲဒၣ်လၢတၢ်ဖံးတၢ်မၤလၢအဝဲမၤဝဲန့ၣ်နီၤ မ့ၢ်တၢ်လၢအဂ့ၤ ဒီးမ့ၢ်တၢ်လၢအလုၢ်အပှ့ၤအိၣ်အဃိသတးန့ၣ် မ့ၢ်ဘၣ်ဟ့ၣ်လီၤအသးသမူဒၣ်လဲာ်န့ၣ် ကြၢးဝဲဘၣ်ဝဲန့ၣ် သ့ၣ်ညါဝဲ. အဃိသတးန့ၣ်ဒီး ပဝဲသ့ၣ်တဖၣ်န့ၣ်မ့ၢ်နီၤ ဖဲလၢ ပမ့ၢ်အိၣ်မူ မ့ၢ်တုၤလီၤဝဲဒၣ်လၢ တၢ်ဘျုးလီၤသးအတီၤန့ၣ်မ့ၢ်နီၤ အဝဲန့ၣ်ကစၢ်ယွၤကဆိၣ်ဂ့ၤပှၤဒီးကဟ့ၣ်ဒုးဟ့ၣ်လၤကပီၤပှၤ, ဒီးဒ်န့ၣ်အသိးကဟ့ၣ်အါထီၣ်ပှၤ ဟ့ၣ်ဒိၣ်ထီၣ်ပှၤမူဒါတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. စးထီၣ်လၢပနီၢ် စးထီၣ်လၢ ပသးစၢ်ကတီၢ်မ့ၢ်နီၤ, ဒီးပမ့ၢ်မၤလိန့ၢ်တၢ်ဒီးမၤအီၤဒီးဘျုးလီၤသး ဒီးမၤအနီၢ်နီၢ်န့ၣ်နီၤ အဝဲန့ၣ်ပကဒိးန့ၢ်ဘၣ်က့ၤဝဲဒၣ်တၢ်ဖံးတၢ်မၤ မူဒါသ့ၣ်တဖၣ် ဒီးပကဒိးန့ၢ်ဘၣ်ဝဲဒၣ်မူဒါသ့ၣ်တဖၣ်လၢအဒိၣ်အထီတဆီဘၣ်တဆီစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပှၤလၢအဘျုးလီၤသးမ့ၢ်နီၤ, ပှၤလၢအဘျုးလီၤသးလၢတၢ်စူၢ်တၢ်နာ်န့ၣ် အိၣ်ဝဲဒၣ်အါမးမ့ၢ်နီၤ. လၢအကျါန့ၣ် ပကထံၣ်ဒီးပကသ့ၣ်ညါဘၣ်ဝဲဒၣ်လၢ အန့ၣ်စီၤဒၤနံးယ့လးမ့ၢ်နီၤ, အဝဲဘၣ်လဲၤခီဖျိဝဲဒၣ်တၢ်ကွၢ်ဆၢၣ်မဲာ်အကလုာ်ကလုာ်အါမးလီၤ. ဘၣ်ဆၣ်သနာ်က့န့ၣ် မ့ၢ်ပှၤတဂၤလၢ ဘျုးလီၤသးလၢာ်လၢာ်ဆ့ဆ့မ့ၢ်နီၤ, မ့ၢ်ဘၣ်ဟ့ၣ်လီၤအသးသမူဒၣ်လဲာ်န့ၣ် ပာ်လီၤသးလၢကဟ့ၣ်လီၤဝဲ. အဃိသတးန့ၣ် ပထံၣ်ဘၣ်လၢအဝဲတၢ်မူန့ၣ် ကစၢ်ယွၤမၤလၤကပီၤအီၤဒိၣ်ဒိၣ်အါအါန့ၣ်လီၤ. တၢ်စံးဝဲဒၣ်တဘျီမ့ၢ်နီၤ တဲ ပယီၤအိၣ်ဝဲတဂၤမ့ၢ်နီၤ, အဝဲန့ၣ်တဲ မ့ၢ်ပှၤတဂၤလၢတံာ်ဝဲဒၣ်ပှၤခိၣ်သူမ့ၢ်နီၤ, တဲအဝဲန့ၣ်တံာ်ပှၤခိၣ်သူလၢအနီၢ်ဆံးဆံးလံမ့ၢ်နီၤ, ဒီးခဲအံၤန့ၣ်တဲဒၣ်အဝဲန့ၣ်အသးကအိၣ်လၢ 70 ဘျဲၣ် 80 မ့ၢ်နီၤ, ဒီးဖဲန့ၣ်န့ၣ်မ့ၢ်နီၤ လၢအဖိအကျါန့ၣ်တဲ အဝဲဆှၢဘၣ်ဝဲဒၣ်အဖိမုၣ်တဂၤလၢ ပညာရေးကောလိပ် မ့ၢ်နီၤ, ဖဲန့ၣ်အဖိမုၣ်ဖိန့ၣ်န့ၣ်တဲ ဖျိထီၣ်မ့ၢ်နီၤ, ဖျိထီၣ်ဘီန့ၣ်ကဲထီၣ်ဘၣ်ဝဲဒၣ်ကၠိသရၣ်မုၣ်မ့ၢ်နီၤ, ဒီးတကးဒံးဘၣ်န့ၣ်တဲ အဝဲဘှီထီၣ်န့ၢ်ဘၣ်စ့ၢ်ကီးဝဲဒၣ်အဟံၣ်ဖိဃီဖိလၢဟံၣ်ဖးဒိၣ်မ့ၢ်နီၤ, ဘီဖဲန့ၣ်န့ၣ် ပှၤသံကွၢ်အီၤမ့ၢ်နီၤ, ပှၤသံကွၢ်အီၤလၢ တနံၤနံၤမ့ၢ်နီၤ နတံာ်ပှၤခိၣ်သူန့ၣ်နီၤ န့ၢ်ပှဲၤဖျၢၣ်လဲၣ်မ့ၢ်နီၤ, ဘီဖဲန့ၣ်န့ၣ်တဲ အဝဲတဲဆၢက့ၤဒၣ်လၢ တနံၤနံၤသးတံာ်ပှၤခိၣ်သူန့ၣ်န့ၢ်ဝဲဒၣ်အဖျၢၣ် 10 မ့ၢ်နီၤ, အန့ၣ်အစှၤကတၢၢ်မ့ၢ်နီၤ, အဖျၢၣ် 10 န့ၣ် တဖျၢၣ်န့ၣ်ဒီး ယဲၢ်ပီၢ်မ့ၢ်နီၤ, ဒီးအဖျၢၣ် 10 န့ၣ်ယဲၢ်မၢမ့ၢ်နီၤ, အဃိသတးန့ၣ် ပသ့ၣ်ညါဘၣ်လၢ ပှၤတဂၤအံၤန့ၣ်မ့ၢ်နီၤ လၢတၢ်ဖံးတၢ်မၤပူၤန့ၣ် အဝဲမ့ၢ်ပှၤတဂၤလၢဘျုးလီၤသးနီၢ်နီၢ်မ့ၢ်နီၤ, ခီဖျိလၢအဝဲမ့ၢ်ပှၤတဂၤလၢဘျုးလီၤသးနီၢ်နီၢ်အဃိသတးန့ၣ် အဝဲဘၣ်ဆိၣ်ဂ့ၤမ့ၢ်နီၤ, ပသ့ၣ်ညါဘၣ်လၢဘၣ်ဆိၣ်ဂ့ၤ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢစိၤခဲအံၤမ့ၢ်နီၤ, ပကဆှၢဝဲဒၣ်ပဖိလၢကၠိ, ဒီးပကဘှီထီၣ်န့ၢ်ဒၣ်ပဟံၣ်ဖိဃီဖိလၢဟံၣ်ဖးဒိၣ်ဒ်န့ၣ်န့ၣ် တမ့ၢ်တၢ်လၢအညီဘၣ်မ့ၢ်နီၤ. အဃိသတးန့ၣ်ဒီးလၢ တၢ်လၢပမၤလိန့ၢ်အီၤဒီးတၢ်လၢပမၤက့ၤအီၤန့ၣ်နီၤ ပကဘၣ်ဘျုးလီၤပသးနီၢ်နီၢ်မ့ၢ်နီၤ. ပမ့ၢ်ဘျုးလီၤက့ၤပသးနီၢ်နီၢ်မးဒီး ပကဒိးန့ၢ်ဘၣ်ဝဲဒၣ်တၢ်ဆၢဒီး ပကထံၣ်ဘၣ်က့ၤဝဲဒၣ်ယွၤ တၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢပဂီၢ်စ့ၢ်ကီးန့ၣ်လီၤ. တၢ်ကတိၤလၢခံမ့ၢ်နီၤ, ပမၤလိန့ၢ်တၢ်လၢပတၢ်အိၣ်မူအပူၤမ့ၢ်နီၤ, ပမ့ၢ်မၤအီၤသပှၢ်ပှၢ် ဒ်ပမၤတ့ၢ်လံအသိး, ပမ့ၢ်ဘျုးလီၤပသးတပယူာ်ဃီန့ၣ်နီၤ, ပတၢ်အိၣ်မူန့ၣ်နီၤ, ကဒိၣ်စိ ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ဒီးကမ့ၢ်စ့ၢ်ကီးဝဲဒၣ် တၢ်န့ၢ်သါအဃံအလၤတခါစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ် တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤ လၢဖိမုၣ်ဖိခွါဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ် ဒီးဖိမုၣ်ဖိခွါသ့ၣ်တဖၣ် လၢသးအိၣ်စံးထီၣ်ပတြၢၤကစၢ်သးဘိယွၤအဃိန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်ဒုး မ့ၢ်ဝဲဒၣ်ပသရၣ်ဒိၣ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးစံးဖှိၣ်ဘၣ် ကစၢ်သးဘိယွၤဒိၣ်နီၢ်မးန့ၣ်လီၤ. မ့ၢ်လၢကစၢ်သးဘိယွၤအဘျုးတၢ်ဆိၣ်ဂ့ၤအဃိဒီးန့ၣ် ပဒိးန့ၢ်ဘၣ်ပှဲၤတၢ်ခွဲးတၢ်ယာ်လၢပကအိၣ်ဘၣ်လၢအဂၢၢ်ပူၤလၢတၢ်သဘျ့, ပကရ့လိာ်မုာ်လိာ်ဘၣ်ပသးဒီးအီၤ လၢတၢ်သဘျ့သူၣ်သဘျ့သး, ပနၢ်ဟူဘၣ်ကစၢ်သးဘိယွၤအကလုၢ်ကထါ, တၢ်မ့ၢ်တၢ်တီစီဆှံသ့ၣ်တဖၣ် ကတိၤတၢ်ဒီးပှၤ အဃိပစံးဘျုးဘၣ်ကစၢ်သးဘိယွၤ, ဒီးဒ်န့ၣ်အသိးပစံးဘျုးဘၣ်ကစၢ်သးဘိယွၤလၢပသရၣ်ဟံၣ်သါလီၤ. မဟါကမုၢ်ထူၣ်ခါ ဟဲက့ၤတူၢ်ဘၣ်ဝဲဂ့ၤဂ့ၤဘၣ်ဘၣ် ပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ဖှံသးညီလၢလၢပှဲၤပှဲၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီး မုၢ်တဂီၤညါအံၤ ပသရၣ်မုၣ် လၢအဝဲဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဒီးကကပသရၣ်ဒိၣ် လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ပစံးဘျုးဆိအီၤ, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီး မုၢ်တဂီၤညါအံၤ ပှၤလၢမၤသကိးဒီးတၢ်ဒီးယၤကိးဒံနီၢ်ဂၤဒဲး, တဂၤလၢအသနၢၣ်ဒၣ်ဝဲစုာ်စုာ် ပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မး, ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤပှၤဂီၢ်မုၢ် ယွၤပှၤစီဆှံ ကိးဒံနီၢ်ဂၤဒဲး လၢ သုဟ့ၣ်တၢ်ဆၢကတီၢ်လၢကစၢ်သးဘိယွၤအအိၣ်အသိးန့ၣ်, ကစၢ်သးဘိယွၤကမၤလၢပှဲၤန့ၢ်သုတၢ်မုၢ်လၢ်, သုတၢ်တိာ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤအါန့ၢ်ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲ ပဒုၣ်ပဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါလီၤ. ဒီးတၢ်ထုကဖၣ်အဂ့ၢ်ဒုန့ၣ် ပသ့ၣ်ညါလၢပသရၣ်ဒိၣ်ဒု အဝဲသ့ၣ်ညါဝဲအါဒိၣ်န့ၢ်ပှၤန့ၣ်လီၤ. ဒီးပသ့ၣ်ညါဘၣ်လၢမဟါကတခီ ပသရၣ်မုၣ် မၤဆၣ်လါအဝဲ လၢအကလံၤဒိအီၤတဂၤ လၢဒဲကဝီၤတဂၤန့ၣ် ပသ့ၣ်ညါလၢအတၢ်နာ် တုၤလၢအခဲအံၤန့ၣ်အိၣ်ဝဲဒၣ်လၢမဲဆီး, ဒီးပသ့ၣ်ညါလၢပညါတိ သရၣ်ဒိၣ်ဟူဆၢသ့ၣ်တဖၣ်န့ၣ် တၢ်လဲၤအိၣ်သကိးအီၤတုၤ အဃိပကသ့ၣ်နီၣ်ဘၣ် ပဝဲၢ်တဂၤအံၤလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးအခဲအံၤန့ၣ် ပကလဲၤလၢတၢ်ထုကဖၣ်လီၤ. ဆိန့ၣ် ပကသးဝံၣ် ပကရူးသကိး ဆိပဂီၤထၢၣ်သၢပမီထိၣ်လၢ ပဂီၤထၢၣ်သၢပမီထိၣ်လၢအဆိန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ်တဖၣ် ကွံာ်ယၤလၢ လုၢ်တီလီၤယၤ လၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ် တၢ်ကိၢ်တၢ်ဂီၤ မ့ၢ်မၤယၤနီၢ် န့ၣ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ပကဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိ လၢအိၣ်လၢပၢ်စုထွဲ အဘၣ်ပၢ်ဧၢ, ပစံးဘျုးနၤဒိၣ်မးလီၤ. တနံၤညါအံၤ နကတိၤတၢ်ဒီးပှၤ လၢနကလုၢ်ကထါ လၢပမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢဘၣ်မၤလိတၢ် ဒီးမၤထွဲ ဒီးဘျုးလီၤသး လၢပကမ့ၢ်ဖိသ့ၣ်တဖၣ် လၢမၤနၢၤတၢ် အဒိၣ်ကတၢၢ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ်အံၤ တချုးဒံးလၢပလဲၤခီဖျိဘၣ်ဒံးမုၢ်တနံၤအံၤ ပအိၣ်ဒီးတၢ်ဆၢကတီၢ် ပအိၣ်ဒီးတၢ်အခွဲးအယာ် လၢပကအိၣ်ဘၣ်လၢယွၤအမဲာ်ညါ, ဒီးထိၣ်ကဆှၣ်လီၤဘၣ်ပသး, ဒီးဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်အဃိ, မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤစိၤစိၤဃၣ်ဃၣ် လၢပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢသ့ၣ်ညါနၤ, ဒီးဘူၣ်ထီၣ်ဘါထီၣ်နၤန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢနဆှၢပှၤပလဲၤတၢ် ဒ်တနံၤညါအံၤလီၤ. နကလုၢ်ကထါ တၢ်သူၣ်ဝံၣ်သးဆၢဆီၣ်ထွဲပှၤ ဖှံဖှံဖိလီၤ. ပလဲၤခီဖျိဘၣ်ပဝဲ အါတက့ၢ်ပဝဲသ့ၣ်တဖၣ် ပက့ၤထံၣ်က့ၤဝဲဒၣ် တၢ်ဂ့ၢ်တနီၤ လၢကဲထီၣ်တၢ်ကီတၢ်ခဲ လၢအကဲထီၣ်တၢ်ဆီၣ်သနံးအလီၢ်န့ၣ်, တနံၤညါအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကမ့ၢ်က့ၤဖိသ့ၣ်တဖၣ်လၢဂံၢ်ထီၣ်က့ၤ ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ လၢအဒိၣ်ဝဲဒၣ်လၢအစံးပှၤအဘျုးအဖှိၣ်အသီ ကတဲာ်ကတီၤသးကိးဂီၤဒဲး, နမၤတီနကလုၢ်လီၤတံၢ်လီၤဆဲးလီၤ. အဃိတၢ်ဘျုးဒိၣ်မး လၢတနံၤညါအံၤ နကလုၢ်ကထါ ဆိဘၣ်ကစၢ်ဖိမုၣ်လၢဟ့ၣ်ခီဟ့ၣ်နီၤတၢ် အဝဲဒၣ်အိၣ်ဒီးတၢ်တိာ် လၢကမၤလိမၤဒိးဒံးတၢ်ဆူညါအဃိဆိၣ်ဂ့ၤအီၤ လဲၤတၢ်ဒီးအီၤ ဟ့ၣ်အီၤဒီးတၢ်ဘါဃုာ်ဒီးပၢ် ဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ် ဃုာ်ဒီးတနံၤညါအံၤတၢ်ခုကယာ်ကၠိဖိသ့ၣ်တဖၣ် လၢတၢ်ဟ့ၣ်ထီၣ်တၢ်သူၣ်သးဆၢ ဃုာ်ဒီးသရၣ်မုၣ်ကၠိခိၣ် လၢအတၢ်မၤသကိးတၢ် လၢလီၢ်သနၢၣ်ဒၣ်ကိးဂၤဒဲးစုာ်စုာ် ဆိၣ်ဂ့ၤဘၣ်စ့ၢ်ကီးဒ် ပမၤသရၣ်မုၣ်လၢပလီၢ်ဆ့ၣ်နီၤ ပဖိမုၣ်လၢဆှၢပှၤလၢတၢ်ဒ့ ဖိသ့ၣ်တဖၣ်လၢဖီၣ်န့ၢ်ပှၤ camera နကဆိၣ်ဂ့ၤဝဲသ့ၣ်ကိးဂၤဒဲး မ့ၢ်ဒၣ်ဖိသးစၢ်သ့ၣ်တဖၣ် မုၢ်တနံၤကမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢပှၤဖးဒိၣ်သ့ၣ်တဖၣ် ဃုာ်ဒီးဖိမုၣ်လၢဖီၣ်န့ၢ်ပှၤစၢဖီကရၤလီၤကစၢ်ကလုၢ်ကထါလီၤ. ကစၢ်ဧၢ, လီၤကမၢကမၣ်ဒိၣ်မး, ပအိၣ်လၢထးအိၣ်လၢလာ်တဂၤဒီးတဂၤ, ဘၣ်ဆၣ်ကစၢ်ပာ်ဖှိၣ်ပှၤလၢပကမၤသကိးတၢ်လၢလီၢ်သနၢၣ်ဒၣ်ဝဲလၢတၢ်မၤသကိးတၢ်အဃိ တၢ်ဘျုးဆိၣ်ဂ့ၤကစၢ်ဖိမုၣ် လၢဖီၣ်စၢဖီခါ ဒီးတကးဒံးဘၣ် တနံၤအံၤပဝဲ ကစၢ်ဖိမုၣ်ဖိခွါလၢအိၣ်လၢကစၢ်အမဲာ်ညါလၢ Zoom meeting, Facebook Live Stream, YouTube, Telegram ကိးဂၤဒဲး လၢပကဘါထုကဖၣ်သကိးလီၤ. အဃိကစၢ်ဧၢ, တနံၤညါအံၤ ပဝဲသ့ၣ်တဖၣ် တၢ်အိၣ်လၢကစၢ်ယွၤအမဲာ်ညါအံၤ တဘၣ်မၤ ပသုတမၤပသးဒ်တၢ်ဖျါလၢခိ ဒီးပသုတမ့ၢ်ပှၤသ့ၣ်တဖၣ်လၢမၤဝံၤအမံၤတဂ့ၤ. မ့မ့ၢ်တခီပတၢ်အိၣ်လၢကစၢ်အမဲာ်ညါအံၤန့ၣ် ကစၢ်ဧၢ, ဒ်နကလုၢ်ကထါစံးဝဲဒၣ်လီၤ. ယဟံၣ်ကဘၣ်တၢ်ကိးအီၤလၢတၢ်ထုကဖၣ်အဟံၣ်အဃိန့ၣ်, ကစၢ်ဧၢ, တနံၤညါအံၤဖဲပကွၢ်ထီၣ်တၢ်သးကညီၤဆူနၤဒီးဘါထုကဖၣ်န့ၣ်, တနံၤအံၤပတၢ်မ့ၢ်တၢ်သ့ၣ်တဖၣ်ခဲလၢာ်ကဟါမၢ်ကွံာ်ခဲလၢာ်ခဲဆ့, ပကဘျုးလီၤပသးလၢကစၢ်သးစီဆှံပူၤမျးကယၤပှဲၤပှဲၤ ဒီးကစၢ်သးဘိယွၤတၢ်လၢအတြီတၢ်ဆိၣ်ဂ့ၤကျဲလၢတၢ်ပာ်ထီၣ်ထီသးသ့ၣ်တဖၣ် တၢ်သူၣ်က့ၣ်သးကါ တၢ်ထိၣ်ပှၤဂၤ တၢ်ဂံၢ်စၢ်ဘါစၢ်ဒီးပဝဲဒီးဆိကမိၣ်ဘၣ်ပှၤအကလုာ်ကလုာ် ဃုာ်ဒီးကစၢ်သးအိၣ်တၢ်ထုကဖၣ်လၢအိၣ်ဒီးတၢ်သးကဒံကဒါသ့ၣ်တဖၣ်ခဲလၢာ် တနံၤညါအံၤတြူာ်ကွံာ်န့ၢ်ပှၤ, တနံၤညါအံၤပကမ့ၢ်ဒၣ် ပှၤသ့ၣ်တဖၣ်လၢအိၣ်ဖျါထီၣ်လၢယွၤအလၤကပီၤဂီၢ်မျးကယၤပှဲၤပှဲၤကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးကစၢ်ယွၤဒိၣ်မးလၢပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢတၢ်ဂိၢ်တၢ်ခုၣ်ဝဲပအိၣ်ဒ်တၢ်ဂိၢ်ဖးဒိၣ်လံ. ဘၣ်ဆၣ်ကစၢ်ဧၢ, ပထံၣ်ဘၣ်ကစၢ်ဖိမုၣ်ဖိခွါသ့ၣ်တဖၣ် လၢအဝဲသ့ၣ်ဟဲ တူၢ်ဘူၣ်သး ဂီၤဂီၤသီသီအဆၢကတီၢ် ဒ်ပကစၢ်တၢ်မၤလိာ်လၢဂီၤဂီၤအဆၢကတီၢ် ကစၢ်ခရံာ် အဝဲဒၣ်လဲၤထီၣ်လၢကစၢၢ်လိၤဒီး ရ့လိာ်အသးဒီးပၢ်အသိးန့ၣ် ကစၢ်သးဘိယွၤဧၢ, ပနၢ်ဟူအအ့ကပိာ်ကဲ ဘၣ်ဆၣ်ပဝဲသ့ၣ်တဖၣ် ပကရ့ဒီးကစၢ်ယွၤအါန့ၢ်ဒံးအလီၢ်ဒ်တနံၤအံၤစီၤတၢ်န့ၣ်လၢ် လၢတၢ်မနုၤမးမၤတံာ်တာ်တန့ၢ်ကသ့ ဒီပုၢ်ဝဲၢ်လၢဘူၣ်သကိးဘါသကိးလၢတၢ်လီၢ်အါပူၤအါထီၣ်သ့ၣ်တဖၣ်စ့ၢ်ကီး တနံၤအံၤပစံးဘျုးကစၢ်ယွၤဒိၣ်မး လၢပအိၣ်ဘၣ်လၢတၢ်လီၢ်လၢကစၢ်အဂၢၢ်ပူၤအံၤ လၢတၢ်ဃ့သူၣ်က့ၣ်ကညး လၢတၢ်မၤသကိးတၢ် အဒိၣ်ကတၢၢ် ပစံးဘျုးက့ၤယွၤဒိၣ်မး လၢပုၢ်ဒ့ခွါသရၣ်ဟ့ၣ်သါ ဟဲက့ၤတုၤဂ့ၤ ကဘၣ်အိၣ်ဆူၣ်အိၣ်ချ့ ဃုာ်ဒီးတကးဒံးဘၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးတၢ်ခွဲးယာ်လၢဖိပလံၤသ့ၣ်တဖၣ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ ပဆၢဂ့ၤဘၣ်ဖိပလံၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢလါ January ဘီကိးဂၤဒဲး ဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်ဒီးတၢ်စံးဘျုးစံးဖှိၣ် ပသ့ခွါသရၣ်ဒ့တမူ အဝဲဒၣ်တၢ်တ့တၢ်ဖျီဝံၤအဂ့ၤဂ့ၤဘၣ်ဘၣ်, ဃုာ်ဒီးတကးဒံးဘၣ် ကစၢ်သးပူၤစ့ၢ်ကီးဒူၣ်ဖိထၢဖိသ့ၣ်တဖၣ်လၢချုးန့ၢ်တၢ်တ့တၢ်ဖျီ တၢ်စံးဘျုးစံးဖှိၣ်ကိးဂၤဒဲး, ပဆၢဂ့ၤဝဲသ့ၣ်တဖၣ်န့ၣ်လီၤ. အဒိၣ်ကတၢၢ်ကစၢ်ဧၢ, နဆှၢပှၤ ပတုၤဃီၤဒီးလၢလါ January သီ 10 အမ့ၢ်ဒၣ်ကစၢ်ယွၤအဘျုးဖှိၣ်လိၤလိၤလီၤ. မတၤမၤတတ့မုၢ်နံၤ မတၤမၤဆှၢပှၤတသ့ဘၣ်. ပကစၢ်အစုလၢအဆှၢပှၤ တၢ်ဘျုးဒိၣ်မးလီၤကစၢ်ဧၢ, ဒီးတနံၤအံၤပတၢ်လဲၤ ပလဲၤတၢ်ပတၢ်တသ့ဘၣ်. အဃိပထိၣ်ကဆှၣ်လီၤပသးလၢကစၢ်အမဲာ်ညါလီၤ. အဃိန့ၣ် ကစၢ်သးဘိယွၤဧၢ, ပဝဲသ့ၣ်တဖၣ် ပအိၣ်လၢကစၢ်အမဲာ်ညါအံၤ တဘၣ်ထံၣ်ပှၤဒ်ပတၢ်မ့ၢ်တၢ်သိၣ်တဂ့ၤ, ပမဲာ်ဆှးဒိၣ်မးလၢပတၢ်အိၣ်မူန့ၣ်လီၤ. တထီၣ်ဘးဘၣ် လၢတၢ်ပာ်သူၣ်ပာ်သးမ့ၢ်ဂ့ၤ, လၢတၢ်အိၣ်ဖျါမ့ၢ်ဂ့ၤ, လၢတၢ်တအိၣ်ဖျါမ့ၢ်ဂ့ၤ, ကစၢ်ထံၣ်ခဲလၢာ်. အဃိန့ၣ်ကစၢ်ဧၢ, တနံၤအံၤထံၣ်ပှၤဒ်နမဲာ်ပှၤဖိဒီးပျဲနသးစီဆှံဘိၣ်ဘံပှၤ, တနံၤအံၤကစၢ်ဧၢ, တနံၤအံၤဒ်နဖှူပှၤလၢခရံာ်အသိး, တနံၤအံၤခရံာ်သး ကမူဝဲဒၣ်လၢပပူၤဒီးတၢ်ဃ့တဂ့ၤညါအံၤ ကမ့ၢ်တၢ်ဘၣ်ကစၢ်သးနီၢ်နီၢ်, ကမ့ၢ်တၢ်လၢနမူစီဆှံအဂီၢ် မၤစၢၤပှၤ လၢပှၤနစၤရ့းဖိ ယ့ၣ်ၡူးခရံာ်အမံၤန့ၣ်တက့ၢ်. ယွၤပကစၢ်ဧၢ, တနံၤအံၤပအိၣ်ဒီးမိၢ်ပၢ်သူၣ်က့သးပှၢ်သ့ၣ်တဖၣ်လၢပထံၣ်ဘၣ်လၢသရိာ်စိမိပူၤ, လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် ပထံၣ်ဘၣ်ဖံဘဲ ဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ခုၣ်ကဘၣ်ပလီၢ်သးလီၤ. ညါမိၢ် နကဆှၢအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဃုာ်ဒီးသရၣ်ဖီကဘှၣ်မိၢ် နကဆှၢအီၤ, ဃုာ်ဒီးသရၣ်တဘိ ညါတဘိ နကဆှၢအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ခီဖျိသးလၢနဆှၢအီၤ, ဃုာ်ဒီးပတံၤစတဲထူပၢ်ဆှၢအီၤ, ပတံၤအၣ်ဒြဲထူသ့ၣ်တဖၣ်လၢသရိာ်စိမိပူၤ ပထံၣ်ဘၣ်အီၤ, ကွၢ်လၢ Zoom meeting ပထံၣ်ဘၣ်ဖုပီဒီးဖံအံၤစံ ဒူၣ်ဖိထၢဖိသ့ၣ်တဖၣ်, ဒ်န့ၣ်အသိးဖံဖံပှဲၤဖီဒီးဒူၣ်ဖိထၢဖိ မညါသ့ၣ်ဖီဒီးဒူၣ်ဖိထၢဖိ ကးဒံးဘၣ်ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးပဒီပုၢ်ဝဲၢ်အီၣ်ကီၢ် အမိၢ်ပၢ်သ့ၣ်တဖၣ် နကဆှၢအီၤ, ဃုာ်ဒီးပဒီပုၢ်ဝဲၢ် Jasper ဒီးဒူၣ်ဖိထၢဖိ နီၢ်အဲၣ်ရိၣ်ဒီးဒူၣ်ဖိထၢဖိ သရၣ်ဘျူးဒီးဒူၣ်ဖိထၢဖိ တကးပဒီပုၢ်ဝဲၢ်အဲၣ်တၢ်မူဒီးဒူၣ်ဖိထၢဖိ, ပထံၣ်ဘၣ်ပတံၤဒီဒီးဒူၣ်ဖိထၢဖိ ဆှၢဘၣ်ဖံ ဖံစ့လိၤ နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢသးပှၢ်တီၤ ဖိမုၣ်လၢအံးထွဲကွၢ်ထွဲ ဆှၢအီၤတကးဒံးဘၣ် ပထံၣ်ဘၣ်စ့ၢ်ကီး အန့ၣ်နီၢ်လူ နကဆှၢအီၤဝဲဒ်ကိးမုၢ်ဂီၤဒဲး ပထံၣ်ဘၣ် တချုးလၢလဲၤတၢ်ဖံးတၢ် မ့ၢ်ပှၤတဂၤလၢပာ်လီၤယွၤလၢအမဲာ်ညါတထံၣ်ဃီလီၤ. တၢ်ဖံးတၢ်မၤအိၣ်အါမးလၢဘၣ်ဖံးဘၣ်မၤ ဆှၢအီၤ ဆှၢဘၣ်မိၢ်လၢမ့ၢ်ဒၣ်ဖံဒု ပဆၢဂ့ၤအီၤလီၤ. ကစၢ်သးဘိယွၤ အဝဲအိၣ်လၢသးပှၢ်တီၤလံ ဘၣ်ဆၣ်အိၣ်ဆူၣ်အိၣ်ချ့ ဆိၣ်ဂ့ၤအီၤ ကအိၣ်ပှဲၤဂံၢ်ဘါခ့တၢ်ခုၣ်ဆၢကတီၢ်မၤလၢအီၤ ဆှၢဘၣ်စ့ၢ်ကီးဒ် ပအန့ၣ်လူအိၣ်ဒီး ဖိလံၤသ့ၣ်တဖၣ်လီၤဆီဒၣ်တၢ် လါ February ကအိၣ်ဒီးဖိမုၣ်တၢ်တ့တၢ်ဖျီ ဘါထုကဖၣ်အးလီၤဆူတၢ်ခဲလၢာ်ဆူနၤ ဃုာ်ဒီးဖိခွါဒိၣ်လၢတၢ်ဖံးတၢ်မၤ ဃုာ်ဒီးဖိမုၣ်ဆံးလၢတၢ်မၤလိမၤဒိး ပအိၣ်စ့ၢ်ကီးဒီး Bradley အမိၢ် ပထံၣ်ဘၣ်ဘူၣ်သကိးဘါသကိးတၢ် ဖိခွါ Bradley လၢ 13 နံၣ် တၢ်ပဟးတသ့ဒံးဘၣ် ယွၤပကစၢ် နစိနမိၢ်ကဟးထီၣ်လၢတနံၤအံၤတၢ်ထုကဖၣ်အဃိ, ဒီးကလီၤဘၣ်လၢဖိခွါ Bradley အလိၤတကးဒံးဘၣ် ယွၤတၢ်ဆိၣ်ဂ့ၤကလီၤဘၣ်စ့ၢ်ကီး ပဒီပုၢ်ဝဲၢ်ထူစ့ဖီဒီးဒူၣ်ဖိထၢဖိတကးဒံး ပဒီပုၢ်ဝဲၢ်အဲၣ်တၢ်မုာ် နကဆိၣ်ဂ့ၤဃုာ်ဒီးအမိၢ် လၢသးပှၢ်ဆၢကတီၢ် နကဆိၣ်ဂ့ၤအီၤဃုာ်ဒီး ကစၢ်ပအိၣ်စ့ၢ်ကီးဒီး ဒူၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါ ပဆၢဘၣ်ဖံဖံလီၤအဲၣ်ထူ ဒီးအဝၤသးဘိဃုာ်ဒီးဒူၣ်ဖိထၢဖိဒီးပှၤလၢဘၣ်ထွဲဒီးခဲလၢာ်ခဲဆ့ ပတံၤသရၣ်ဒိၣ်စိလီၤ. ပတထံၣ်ဘၣ်အီၤတဘျုးသီဘၣ်ဆၣ် မၤကတနံၤပထံၣ်ဘၣ်အီၤပသးခု, တနံၤအံၤစ့ၢ်ကီးပထံၣ်ဘၣ်အီၤလၢဘူၣ်သကိးဘါသကိးတၢ် အဝဲဒၣ်ဘၣ်မၤလိတၢ်လၢအိၣ်ထီဘိလၢတၢ် ရ့လိာ်သးဒီးကစၢ်ယွၤ မ့ၢ်တၢ်ဟံးန့ၢ်တၢ်ဆၢကတီၢ်ကွဲးလံာ်ကွဲးလဲၢ် ကစၢ်သးအိၣ်နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖံသရၣ်မုၣ်လၢဘၣ်ထွဲဒီးအီၤ, ဒီးတၢ်သးခုကစီၣ်လၢရၤလီၤဝဲခဲလၢာ် နကဆိၣ်ဂ့ၤအီၤ, ဖံထူဂ့ၤဒီးဒူၣ်ဖိထၢဖိဆၢဂ့ၤအီၤတကးဒံး ညါ design ထူမုၢ်ဒီးဒူၣ်ဖိထၢဖိနကဆိၣ်ဂ့ၤအီၤ, ပအိၣ်စ့ၢ်ကီးဒီးဒူၣ်ဖိထၢဖိလၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်လၢသးပှၢ်အတီၤသ့ၣ်တဖၣ် ပဆၢဂ့ၤဆၢဝါဘၣ်အဝဲသ့ၣ်ကိးဒံနီၢ်ဂၤဒဲး, ဖံဖံသီထူဒီးဒူၣ်ဖိထၢဖိနကဆိၣ်ဂ့ၤအီၤတကးဒံးဘၣ် TLD ဒီးဒူၣ်ဖိထၢဖိသ့ၣ်တဖၣ် တကးဒံးဘၣ် ယွၤပကစၢ် ဖံဖှံပထံၣ်ဘၣ်လၢဘူၣ်သကိးဘါသကိးတၢ်အသိးန့ၣ် ဖံခါရံၣ်ဖိနကဆိၣ်ဂ့ၤအီၤဃီဆ့လံ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဃုာ်ဒီးဖံ ဘၣ်ဒံးဘၣ်ဖံဖံ ကစၢ်သးပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးဖုမၤမၤ ပထံၣ်ဘၣ်ဒူၣ်ဖိထၢဖိဘါသကိးတၢ် ဖုလၢအိၣ်ဒီး သွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ဖု Isaac ဒီးဒူၣ်ဖိထၢဖိ ဖုအဝဲကလံၤမၤတံာ်တာ်အီၤဘါထုကဖၣ်လီၤ. ကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဖံဖံရ့ခါ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဘၣ်စၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါဒ်ကစၢ်အကလုၢ်ကထါအသိးလီၤ. အိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်အသိးန့ၣ် ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖံဖံလၢာ်သီလီၤ. ကစၢ်သးမ့ၢ်ပှၤတဂၤလၢပထံၣ်ဘၣ်ကိးမုၢ်လၢတၢ်ဘူၣ်တၢ်ဘါလီၤ. ပလိာ်ဆါတခါအံၤ ကစၢ်ကမၤဘျါက့ၤဒီး နကဆိၣ်ဂ့ၤဘၣ်ဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီး ဖံစၢ် ဖံမဲဒီးဒူၣ်ဖိထၢဖိ ဖံလူဝဲစ့ၢ်ဒီးဒူၣ်ဖိထၢဖိလၢထံလီၢ်ကီၢ်ပူၤ ထံဂီၤကီၢ်ဂၤ ဖံဖံမိၢ်ဒိၣ် ဖံတီအူဒီးဒူၣ်ဖိထၢဖိ ဖံဖံဖီဖးကၠံ ဒီးဒူၣ်ဖိထၢဖိတကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အမဲာ်ညါ လၢတနံၤအံၤတၢ်ဘူၣ်သကိးဘါသကိးတၢ်လီၤ. ကိးဂၤဒဲး ပဆၢဂ့ၤဘၣ်စ့ၢ်ကီး မိၢ်လၢဒ့န့ၢ်ပှၤတၢ်နကဆိၣ်ဂ့ၤအီၤ ဒီးတကးဒံးဘၣ် ကစၢ်သးဝဲဒ်တၢ်မုာ်ခုၣ်ဒု အဝဲဂဲၤဆၢဂီၤဂီၤတဘူၣ်ဘၣ် နကဟ့ၣ်အီၤတၢ်ဂံၢ်တၢ်ဘါဒီးအိၣ်ဆူၣ်အိၣ်ချ့, ပ ပဆၢဘၣ်စ့ၢ်ကီးပမိၢ်ပၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤထီဘိ, ဘၣ်ဆၣ်ခီဖျိ line connection သ့ၣ်တဖၣ်အဃိဒီး ပတထံၣ်ဘၣ်လၢအဝဲသ့ၣ်တဖၣ်စ့ၢ်ကီး နကဆိၣ်ဂ့ၤအဝဲသ့ၣ်ကိးဂၤဒဲး, ဘါထုကဖၣ်ဖံသရၣ်မုၣ်က့ၣ်က့ၣ်မၠး, ဘါထုကဖၣ်စ့ၢ်ကီးဖံသရၣ်မုၣ်ဃါမိၢ် နကဆိၣ်ဂ့ၤအီၤဃုာ်ဒီး, ကစၢ်ဧၢ ပဆၢဘၣ်ဖုဖိကစၢၢ်ပၢ်လီၤ. ကစၢ်နဘျုးနဖှိၣ်လီၤ. လၢလၢ 89 လံ နကဆိၣ်ဂ့ၤအဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ်, ကစၢ်သးဘိယွၤဧၢ လီၤဆီဒၣ်တၢ်စ့ၢ်ကီး, ပဘါထုကဖၣ်တံၤသကိးဖးလံာ်မုၢ်ဝါပိာ်မုၣ် အဝဲ 92 လံ ကစၢ်ဘါထုကဖၣ်လီၤ. အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢပဘၣ်ကွၢ်လိတၢ်, ဒီးကဲထီၣ်ဒိၣ်ထီၣ်ထီတုၤအသးပှၢ်ဒီးဃံလၤဒီးသံကစဲးဒံးထီဘိလၢတၢ်အဲၣ်ယွၤပျံၤယွၤ, ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးအဖုအဝဲဒၣ်အိၣ်ဒီးကလံၤတၢ်မၤတံာ်တာ်အီၤလၢမ့ၢ်ဂီၤကလံၤ ဘါထုကဖၣ်လၢအဝဲဒၣ်အဂီၢ်တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ်ဖံအဝဲဒၣ်ဟးတသ့ဘၣ်, ဘၣ်ဆၣ်ပသးခုလၢပမ့ၢ်လဲၤဘါအဝဲတွံၢ်ခံဟဲတုၤလံ နကဆိၣ်ဂ့ၤဖံလၢအဲၣ်ကစၢ်ယွၤသးကလီၤဘၣ်လၢပဝဲသ့ၣ်တဖၣ်ပလိၤ, တကးဒံးဘၣ်ပအိၣ်စ့ၢ်ကီးလၢ ကစၢ်မဲာ်ညါပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢကစၢ်မဲာ်ညါဒီးပသရၣ်စၣ်စံးအပၢ်, ဘါထုကဖၣ်လီၤ. အဝဲဟးထီၣ်က့ၤလီၤဖဲအကြၢးဒုးန့ၢ်လံဘၣ်ဆၣ်သရိာ်ဒုးဟဲတတုၤဒံးဘၣ် ဒီးမုၢ်တနံၤလၢအဝဲဟဲတုၤလၢသရိာ်ဒုးမ့ၢ်တၢ်ဘျါက့ၤခဲလၢာ်ခဲဆ့မုၢ်နံၤလီၤ. နကဆိၣ်ဂ့ၤအီၤတကးဒံးဘၣ်ပအိၣ်ဒီးသရၣ်စၣ်စံး ဒူၣ်ဖိထၢဖိဒီးပှၤလၢအဘၣ်ထွဲဒီးခဲလၢာ်ခဲဆ့ဒီးအဝဲၢ်မုၢ်တလါညါအံၤလီၤ အဝဲဒၣ်ချုးန့ၢ် 44 နံၣ်, နကဆိၣ်ဂ့ၤအီၤဃုာ်ဒီးဒူၣ်ဖိထၢဖိလၢအဘၣ်ထွဲဒီးအဝဲသ့ၣ်ခဲလၢာ် သရၣ်စၣ် အဝဲဒၣ်အိၣ်ဒီးတၢ်ရဲၣ်တၢ်ကျဲၤလၢကသူၣ်ထီၣ်ဘှီထီၣ်စ့ၢ်ကီး ဟံၣ်ဃီစ့ၢ်ကီးတၢ်ခဲလၢာ် နကဆိၣ်ဂ့ၤအီၤ, ယွၤပကစၢ်ဧၢ ပအိၣ်စ့ၢ်ကီးဒီး ပသရၣ်မုၣ်စၢ်လါမုၣ်အဝဲၢ်ခွါလၢပနၢ်ဟူဘၣ်ကလံၤမၤတံာ်တာ်ဒီးအတၢ်နာ်ဒီးဘၣ်လဲၤထီၣ်တဆါဟံၣ်လီၤ. ဘါထုကဖၣ်လီၤ ကစၢ်ဧၢ မၤအဂၤမၤတသ့ဘၣ် တၢ်လၢမၤသ့န့ၣ် ဘါထုကဖၣ်လီၤ ဒီးတၢ်ဘါထုကဖၣ်ခဲအံၤစ့ၢ်ကီး ကမ့ၢ်ဒၣ်တၢ်နာ်တၢ်ထုကဖၣ်နီၢ်နီၢ်လၢကစၢ်ယွၤမၤသကိးတၢ်ဒီးပှၤသ့, ပထိးကဆှၣ်လီၤပသးလၢကစၢ်အမဲာ်ညါလီၤ. ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီး မဲာ်ညါသရၣ်မုၣ်ရဲၣ်ထူ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်အီၤ အဝဲၢ်ခိၣ်ဆူၣ်ချ့ဒီးခဲဒ်ပထံၣ်အီၤအိၣ်ဆူၣ်ချ့ ဘါယွၤခဲကိးကတီၢ်ဒဲးလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, တကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီးအိၣ်လၢပသိးပကျါပတံၤ ဟးနရထူအမိၢ် နကဆိၣ်ဂ့ၤဘၣ်လၢသးပှၢ်ဆၢကတီၢ် နကဟ့ၣ်အီၤတၢ်အိၣ်ဆူၣ်ချ့, တကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်လၢဘၣ်ထွဲဒီးပဝဲသ့ၣ်တဖၣ် ဆၢဂ့ၤဆၢဝါသ့ၣ်တဖၣ်ကိးဒံနီၢ်ဂၤလၢလီၢ်ကျဲသနာ်စုာ်စုာ် နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပခိၣ်နၢ်သ့ၣ်တဖၣ်လီၤဆီဒၣ်တၢ်ဖံဆါ ကစၢ်ဘါထုကဖၣ်လၢအဂီၢ် နကဆိၣ်ဂ့ၤအီၤဃုာ်ဒီးဒီပုၢ်ဝဲၢ်သၢဂၤလၢာ်ဖံဝါ, ဒီးကစၢ်သးဘိ နကဆိၣ်ဂ့ၤအဝဲသ့ၣ်တဖၣ်လၢသးပှၢ်တီၢ် ဆိၣ်ဂ့ၤအီၤ အံးထွဲကွၢ်ထွဲ ပၢဆှၢဘါထုကဖၣ်ဖံမူကၠိ, ဆိၣ်ဂ့ၤအဝဲအိၣ်ဒီးကလံၤတၢ်ဂံၢ်စၢ်ဘါစၢ်လီၤ. ဆိၣ်ဂ့ၤဘၣ်ဖိလၢအံးထွဲကွၢ်ထွဲ နကဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဖံမ့ၢ်ရံၤလၢကသူၣ်ထီၣ်တၢ်ဆၢဆါမၤတံာ်တာ်လၢမ့ၢ်ခိၣ်တၢ်မူအမိၢ် နကဆိၣ်ဂ့ၤအီၤ ဘါထုကဖၣ်တံၤသးတဘီပာ်အဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဖု 90 ဘျဲၣ်လံ နကဆိၣ်ဂ့ၤအီၤ နကအံးထွဲကွၢ်ထွဲ ပၢဆှၢလဲၤဃုာ်တၢ်ဒီးဃုာ်ဒီး ဖံဖရ့မိၢ်ပထံၣ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ အံးထွဲကွၢ်ထွဲပၢဆှၢဖိလံၤသ့ၣ်တဖၣ်လၢအဘၣ်ထွဲဒီးအဝဲသ့ၣ်ခဲလၢာ်ခဲဆ့ လၢလီၢ်ကျဲသနာ်စုာ်စုာ်ခဲလၢာ်န့ၣ်တက့ၢ်. ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး Aunty မူမူ Aunty Mary ညါသရၣ်မုၣ်အ့ဆိ ညါမူမူသ့ၣ်တဖၣ် အဝဲသ့ၣ်မ့ၢ်ပှၤလွံၢ်ဂၤလၢထီဘိဘါထုကဖၣ် ဒီးမ့ၢ်ပှၤသ့ၣ်တဖၣ်လၢဘိၣ်ဘံပဝဲသ့ၣ်တဖၣ်တၢ်ထုကဖၣ် တမ့ၢ်လၢပှၤအိၣ်ဆူၣ်ချ့ကီးဘၣ် Aunty မူမူန့ၣ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ Aunty Mary စ့ၢ်ကီးအိၣ်ဒီးတၢ်ဆူးတၢ်ဆါလၢမ့ၢ်သွံၣ်ထီၣ်တကးဒံးဘၣ် ညါသရၣ်မုၣ်အ့ဆိ အဝဲဒၣ်အိၣ်စ့ၢ်ကီးဒီးစံးဆၢသွံၣ်ဆၢတကး ညါမူမူ နကဆိၣ်ဂ့ၤအဝဲသ့ၣ်တဖၣ်ကအိၣ်ဆူၣ်ချ့တကးဒံးဘၣ် ဘါထုကဖၣ်စ့ၢ်ကီး ညါ ပီၣ်ၡံမူ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ဆိၣ်ဂ့ၤဒီးမၤစၢၤသရၣ်မုၣ်တၢ်လုၢ်မူအမိၢ်လၢသးပှၢ်ဆၢကတီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ညါအဲၣ်ထံကီၢ်ပူၤထံၣ်အဘူၣ်သကိးဘါသကိးတၢ်ဒီးပှၤ ကိးမုၢ်ဂီၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီး ဒူၣ်ဖိထၢဖိလၢဘၣ်ထွဲဒီးလၢမ့ၢ်တံၤတဝါလ့ပၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးပတံၤသရၣ်ဒိၣ်စၢ်မူ ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ စၢ်ဧၢ တၢ်ဂံၢ်စၢ်ဘါစၢ်လၢမၤတံာ်တာ်လၢမ့ၢ်သူၣ်တၢ်ဂံၢ်စၢ်ဘါစၢ် ကစၢ်ကမၤဘျါက့ၤဒီးဆိၣ်ဂ့ၤကမၤလၤကပီၤနၤဆူညါကွ့ၢ်ကွ့ၢ်ကအိၣ်ဆူၣ်ချ့ ဒီးတကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပတံၤဒိၣ်ဖုဖံသ့ၣ်တဖၣ်လၢသးပှၢ်တီ နကဆိၣ်ဂ့ၤအဝဲသ့ၣ်ကိးဂၤဒဲး အနၢ်ကလံၤထီၣ်သ့ၣ်တဖၣ်လၢသးပှၢ်အဃိလီၤ ဆိၣ်ဂ့ၤမၤစၢၤဘၣ်အီၤန့ၣ်တက့ၢ်. ဆိၣ်ဂ့ၤပတံၤဒိၣ်အမိၢ် အသဲဆးလၢကစၢ်သးဘိယွၤဘၣ်အူသ့ၣ်ထီဘိ နကဆိၣ်ဂ့ၤအီၤ ခဲဒ်ပထံၣ်ဘၣ်အိၣ်ဆူၣ်ချ့ဖးဒိၣ်လဲၤထီၣ်က့ၤလီၤကဲ ဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဘါထုကဖၣ် အန့ၣ်ညါပံပံ နကဟ့ၣ်အီၤတၢ်ဂံၢ်တၢ်ဘါ ညါဖိမုၣ်သ့ၣ်မိၢ် နကဆိၣ်ဂ့ၤအီၤကဘၣ်မၤစၢၤလၢနၤ အဝဲဘၣ်ဆဲးဝဲဒၣ်ကသံၣ်တလါတဘျီလၢတၢ်ကလ့ၢ်တၢ်ဂံၢ်တၢ်ဘါခံဒီး ပသ့ၣ်ညါအိၣ်ဒီးတၢ်လဲၤတၢ်က့ၤ ဆိၣ်ဂ့ၤအီၤလဲၤဃုာ်တၢ်ဒီးတကးဒံးဘၣ် ညါဝါစၢ် နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ပအိၣ်စ့ၢ်ကီးဒီးမ့ၢ်ရ့ၣ်ဖိဖါတံၢ် လၢကလံၤမၤတံာ်တာ်အီၤ စၢ်အဖုဝဲဒၣ်ကိးအီၤစၢ်တမီတမီတၢ်ဖးကီညါ သးပှၢ်လံ နကဆိၣ်ဂ့ၤအီၤဃုာ်ဒီးမၤဘၣ် သရၣ်မုၣ်ဒိၣ်ဘၣ် အဝဲၢ်မုၣ်လၢကလံၤမၤတံာ်တာ်အီၤ ဆိၣ်ဂ့ၤအီၤပတံၤသ့ၣ်ဖီထူ စၢ်မၤကပသ့ၣ်ညါလၢအဝဲဒၣ်သွံၣ်ထီၣ်တၢ်ဆူးတၢ်ဆါမၤတံာ်တာ်အီၤဒီးတကးဒံးဘၣ် ဘူၣ်သးပ့ၤနီၣ်သးဖး ယညါဃိကစၢ်ဘါထုကဖၣ်လၢဝဲဒၣ် ခဲဒ်စံးလီၤတဆါ အံၤဒ်စိၤဘၣ်ထံညါခံဂၤလၢခိၣ်ဆူၣ်ချ့ ဃုာ်ဒီးဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးမၤပိလ့အပၢ်လၢသးပှၢ်တီၢ် ဆိၣ်ဂ့ၤအီၤ နၢ်ကလံၤထီၣ်ကစၢ်ကမၤဘျါက့ၤ ပ ပဆၢဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီကလုာ်ထူဖံ ကစၢ်သးဘိအဖံဝဲဒၣ်တၢ်ခုၣ်သးသ့ စံခုၣ်ခီၣ်ထီဘိ တၢ်မံခုၣ်ဒံးဒ်ကစၢ်မၤလၢာ်အီၤ ဆိၣ်ဂ့ၤဘၣ်စ့ၢ်ကီးဒ်တံၤလူၤမီၢ်ဘါထုကဖၣ်လၢအဂီၢ်ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်တံၤ ယုၢ်န့ၢ်ဖီဖးနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်သိးယွၤပကစၢ်ဧၢ ဘါထုကဖၣ်တံၤဒဲမူတံၤမံၤပှၤပိာ်မုၣ်နကဆိၣ်ဂ့ၤအီၤ ဃုာ်ဒီးဘါထုကဖၣ်လၢ ကစၢ်သးဘိတံၤအ့ဒရူပၢ်သးပှၢ်လံ ကစၢ်သးဘိတၢ်ခုၣ်သးထီဘိနကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဖံသရၣ်မုၣ်နကဆိၣ်ဂ့ၤအီၤ ဆၢဘၣ်ညါဆၢဖိမုၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ လၢသးပှၢ်တီၢ်ကိးဆူၣ်ချ့ ဘၣ်ဘျုးဘၣ်ဆိၣ်လၢနၤ တၢ်ဆူးတၢ်ဆါလၢမၤတံာ်တာ်ခဲလၢာ် ကစၢ်ကမၤဘျါက့ၤဃုာ်ဒီး ပတၢ်တံၤမိၢ်ပှဲၤ ပၢ်ညါမိၢ်ပှဲၤမုာ်သးပှၢ်လံ ဆိၣ်ဂ့ၤအီၤလၢလီၢ်ကျဲသနၢၣ်ဒၣ်စုာ်စုာ် ဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီးကီၢ်ကၠံမိၢ်လၢသးပှၢ်တီၢ် ဟ့ၣ်အဖံတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပသူၣ်က့သးပှၢ်သ့ၣ်တဖၣ်လီၤဆီဒၣ်တၢ် ကစၢ်သးဘါထုကဖၣ်လၢစီၤအခုၣ်အမိၢ် ပထံၣ်ဘၣ်တလီၢ်လီၢ်တကး ဖံအမူမိၢ်နကဆိၣ်ဂ့ၤအီၤ သရၣ်ကန့ၢ်လံာ်စ့အမိၢ် ပထံၣ်ဘၣ်ဘါသကိးတၢ်ဒီးပှၤဒ်သိးသရၣ်ဆါမိၢ်သးပှၢ်လံ နကဆိၣ်ဂ့ၤဘၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤဃုာ်ဒီးညါစၢ်တူၢ်အီၤမိၢ်နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးညါဖီဃံလၤမိၢ် အဝဲဒၣ်ဒ်အသးဒ်တမ့ၢ်လၢအပှၢ်ပသ့ဘၣ် ဘၣ်ဆၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆါလၢအမ့ၢ်ဝဲဒၣ်အသးန့ၣ်သွံၣ်ကျိၤသ့ၣ်တဖၣ် တနီၤနီၤမိၢ် မိၢ်ဃၢသးအဃိဘါထုကဖၣ် သုတကဲထီၣ်တၢ်ကီတၢ်ခဲဒ်ကစၢ်ကမၤဘျါက့ၤအီၤဃုာ်ဒီး ကွၢ်ဒီးတၢ်သးကညီၤဆူနၤဒီးဘါထုကဖၣ်လၢ မၤမုၢ်ဆံးမံၤပှၤပိာ်မုၣ် နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်ဆိၣ်ချ့လီၤဆီဒၣ်တၢ် ပဒုးမ့ၢ်အဝၤလၢအမ့ၢ်တံၤဂၢၢ်ကျၢၤ အဝဲဘၣ်ကွၢ်ဆၢၣ်ဒီးအယံာ်ဘျါလ့ပနၢ်တၢ်ဆူးတၢ်ဆါလီၤ. ကစၢ်သးဒိလီသးပ့ၤနီၣ်သးဖးယံာ် အဃိဘါထုကဖၣ်လီၤ. ကစၢ်ဧၢ နအပျ့ၤပဝဲသ့ၣ်တဖၣ် ပတကိးဒီးမတၤမၤဘၣ်အဂ့ၢ်ဒ်လဲၣ် ထဲယ့ၣ်ၡူးမ့ၢ်မ့ၢ်မ့ၢ်လၢအဒိၣ်ကတၢၢ်လၢမူခိၣ်ဖီလာ်ဟီၣ်ခိၣ်ဖီခိၣ် တၢ်အုၣ်က့ၤခီၣ်က့ၤအဂၤတအိၣ်ဘၣ် ထဲယ့ၣ်ၡူးမ့ၢ်ကမၤဘျါက့ၤအီၤ ဆိၣ်ဂ့ၤဘၣ်စၢၤဘၣ်စ့ၢ်ကီးဒ် တံၤဂၢၢ်ကျၢၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးပတံၤတၢ်ပှၤပလီၢ်ဆ့ၣ်နီၤ ဘါထုကဖၣ်လီၤ. ကစၢ်အဝဲဒၣ်မ့ၢ်ပှၤသးဖှံထီဘိတဂၤလီၤ. ဘၣ်ဆၣ်တၢ်မံခုၣ်တလၢဒ်အဝဲဟးတဘူၣ်ဘၣ် နကဆိၣ်ဂ့ၤအီၤအဂ့ၢ်ဒ်လဲၣ် အဝဲဒၣ်အိၣ်ဒီး cholesterol အဃိဘါထုကဖၣ် တံၤသကိးပံၤထူ နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်ချ့လၢပှဲၤခီဖျိသးလၢနၤဃုာ်ဒီး ပဆၢဂ့ၤဘၣ်စ့ၢ်ကီးဒ် ပတံၤလဲၤမူလၢအိၣ်လၢမၤတိၢ်ဟံၣ် ဘါထုကဖၣ် ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဆိၣ်ဂ့ၤဘၣ်စ့ၢ်ကီးဒ်ပှၤလုၢ်က့ၤဖု ဘါထုကဖၣ်စ့ၢ်ကီးန့ၢ်တၢ်ဂ့ၤဖု ပအိၣ်ဒီးပတံၤစၣ်လ့တကးဒံးဘၣ် ပတံၤသရၣ်ဒိၣ်ယိၤထူ ကစၢ်ဧၢ ဘါထုကဖၣ်န့ၣ် ပဘါထုကဖၣ်လၢအဝဲသ့ၣ်တဖၣ်အဂီၢ်န့ၣ် အိၣ်ဒီးဆံကဲအံၤတၢ်ဆူးတၢ်ဆါသးပှၢ်လံ ဃိးဆံဘျဲၣ်လံ အဃိကသံၣ်သရၣ်တကွဲးလၢၤ အဃိလိၣ်ဘၣ်ကစၢ်တၢ်မၤစၢၤ ကစၢ်တၢ်မၤဘျါက့ၤအီၤ ဒီးဟ့ၣ်အီၤတၢ်အိၣ်ဆူၣ်ချ့ ဆိၣ်ဂ့ၤဘၣ်စ့ၢ်ကီးဒ် သရၣ်မုၣ်အပျဲၢ်မိၢ်သးပှၢ်လံ နကဆိၣ်ဂ့ၤအီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး အတံၤသရၣ်ဒိၣ်ဖိလ့ၣ် ဒီးမိၢ်အခံဂၤလၢနကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဃုာ်ဒီးဘါထုကဖၣ် ဆိၣ်ဂ့ၤဘၣ်စ့ၢ်ကီးပအိၣ်ဒီး ဖံသးစ့ၣ်သးပှၢ်လံ ဆိၣ်ဂ့ၤအီၤ ဟ့ၣ်အီၤတၢ်အိၣ်ဆူၣ်ချ့ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ပဆၢဘၣ်ဖံဖဲထူမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသရၣ်မုၣ်သဲမးအမိၢ်လၢသးပှၢ်တီၤ ဆိၣ်ဂ့ၤဘၣ်အသီဖိဖုဖံ သးပှၢ်ခံဂၤလၢာ်လံ ဆိၣ်ဂ့ၤဘၣ်ဖိလံၤလၢအံးထွဲကွၢ်ထွဲကိးဂၤဒဲးစ့ၢ်ကီးန့ၣ်တက့ၢ်. ဘါထုကဖၣ်စ့ၢ်ကီးသရၣ်မုၣ်ဆံးစံးကၠီၤအမိၢ်ပၢ် ဖု 96 နံၣ်လံ ဖံနံၣ်လီၤလၢ 85 လံ နကဆိၣ်ဂ့ၤဝဲသ့ၣ်ကိးဂၤဒဲး ကအိၣ်ဆူၣ်ချ့ မၤလၤကပီၤဒံးကစၢ်ယွၤ ဒီးကဲထီၣ်ဘၣ်ဒံးထိၣ်မိၢ်စီၤမိၢ်ပှၢ် ဒီးကထံၣ်ဘၣ်ဖိဖိသ့ၣ်တဖၣ်အဖိ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် လီၤဆီဒၣ်တၢ် အ့စတၢ်စ့ပၢ် ညါအ့စတၢ်စ့မိၢ် ညါအ့စတၢ်စ့မိၢ် အခီၣ်ကၢ်တခါ ကဘျါက့ၤတၢ် အ့စတၢ်စ့ပၢ် ဟးထီၣ်က့ၤလီၤက့ၤကန့ၢ် နကဆိၣ်ဂ့ၤအီၤန့ၣ်တက့ၢ်. တံၤဘုစဲး အမံၤပှၢ်ပိာ်ခွါ 80 ဘျဲၣ်လံ ဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးတံၤသကိးဖးဂုာ်ဖိလီၤ ဘါထုကဖၣ်လၢအဂီၢ်တဘျုးနံၣ်လံ လၢကစၢ်ကမၤဘျါက့ၤအီၤ ဒီးကစၢ်ဧၢ ပသးခုလီၤ ကလံၤမၤတံာ်တာ်အီၤ ယံာ်ဘၣ်ဆၣ်အဝဲနီၢ်သး ဒီးအိၣ်ဒၣ်တခီလၢမၤဟူသးတန့ၢ်ဘၣ်အံၤ ဘါထုကဖၣ်လၢကစၢ်ကမၤဘျါက့ၤ ဒီးကစၢ်ကတဲာ်ကတီၤတၢ်ဆိၣ်ဂ့ၤ ခီဖျိသးလၢကစၢ်အဖိခွါတဂၤအံၤ မၤလၢအံးထွဲကွၢ်ထွဲဆိၣ်ဂ့ၤအီၤ ဆိၣ်ဂ့ၤဘၣ်ညါ ပဘါထုကဖၣ်လၢအန့ၣ်အါစှၤအဂီၢ်လီၤ ကလံၤမၤတံာ်တာ်အီၤယံာ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ အံးထွဲကွၢ်ထွဲပၢဆှၢဘၣ်ဝၤလၢအံးထွဲကွၢ်ထွဲစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် ကစၢ်သးဘါထုကဖၣ်မၤပူၤပူၤအမိၢ်လီၤ. ကစၢ်ညါစံၣ်ဖီအဝဲ အိၣ်မုာ်ဆိၣ်ဂ့ၤတုၤဘါဟဲဘါယွၤတုၤကိးဘျီလၢ ဘၣ်ဆၣ်ခ့ဘၣ်ပျးက့ၤသးတလီၢ်လီၢ်အဃိ ဘါထုကဖၣ်လၢညါစံၣ်ဖီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီး ကွၢ်ဒီးသးကညီၤဆူနၤ ဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးတံၤလုၢ်ပှ့ၤဒီးအမိၢ်သးပှၢ် နကဆိၣ်ဂ့ၤအီၤ ဃုာ်ဒီးဘါထုကဖၣ်ညါစံၣ်ဖီမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဒီးဝဲဒၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဃုာ်ဒီးဒိၣ်မုၢ် လၢအမ့ၢ်ဝဲဒၣ်ဖံမၤမါ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးသရၣ်မုၣ်အဲၣ်ဖီထူမံၤပှၢ်ပိာ်ခွါ ကစၢ်ဘါထုကဖၣ်မနုၤလၢ 17 သီကထူၣ်ဖျဲးလီၤ. ဒီးမ်ကထူၣ်ဖျဲးထီၣ်က့ၤလၢပှၤကစၢ်ယွၤဖိယ့ၣ်ၡူးခရံာ်မံၤ ကျိၣ်စ့သ့ၣ်တဖၣ်လၢအါမးလၢတၢ်လုၢ်က့ၤအီၤလံ အဃိနကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးတၢ်အိၣ်ဖှိၣ်အမိၢ်လၢသးပှၢ်တီၤ ဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်ညါထံဖီ မ့ၢ်ဒၣ်ညါမဲာ်ယၤဒိၣ်မုၢ်လီၤ. ကစၢ်သးဘၣ်တြီဃာ်အသးလၢစဲး နကဆိၣ်ဂ့ၤအီၤ ဃုာ်ဒီးပူၤပိာ်မုၣ်လၢကလံၤမၤတံာ်တာ် ဘါထုကဖၣ်လီၤ. မၤတသ့ဘၣ် မၤသ့လီၤ ဘါထုကဖၣ်ဒီးနာ်သပှၢ်ပှၢ်လၢကစၢ်ကမၤတၢ်လီၤလးလီၤ. ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပကွၢ်ဒီးတၢ်သးကညီၤဆူနၤ, ဒီးဘါထုကဖၣ်ညါစၢ်လၢမူ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး, ပကွၢ်ဒီးတၢ်သးကညီၤဆူနၤ ဒီးဘါထုကဖၣ်စ့ၢ်ကီးလၢသူၣ်က့သးပှၢ်သ့ၣ်တဖၣ်, ကစၢ်သးဘိယွၤအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်စ့ၢ်ကီးလၢပအိၣ်ဒီး မၤဝါစ့ မၤဝါစ့ထံ အဝဲဒၣ်အိၣ်ဒီးအမိၢ်သးပှၢ် တမ့ၢ်ဒံးပှၤစူၢ်က့ၤနာ်က့ၤတၢ်ဘၣ်ဆၣ်ပနာ်လီၤ. ကစၢ်သးမုၢ်တနံၤ ဖံကမ့ၢ်ပှၤလၢအလီၤတူၢ်လိာ်က့ၤကစၢ် ဒီးပနၢ်ဟူလၢမၤဝါစ့ထံအဝဲဒၣ်အိၣ်တၢ်လဲၤတၢ်က့ၤ ခီဖျိတခွါမုၣ်တဂၤအိၣ်တဆူၣ်လီၤ. ပတသ့ၣ်ညါအမံၤဘၣ် ဘၣ်ဆၣ်ကစၢ်ဧၢ နသ့ၣ်ညါအဝဲလၢအမံၤလီၤ. နကမၤဘျါက့ၤဒီးတၢ်ဘၣ်လီၤဘၣ်စးခဲလၢာ် ကမၤသးဆိၣ်ဒီးသရၣ်ဖီလီၤအံၤ အမိၢ်လၢသးပှၢ်တီၢ်ဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ညါစၢ်သီမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဃုာ်ဒီးဘါထုကဖၣ်စ့ၢ်ကီး လၢတံၤသကိးဖးလဲအမံၤဝဲပိာ်မုၣ် နကဆိၣ်ဂ့ၤအီၤ တံၤသကိးဖးလဲစ့ၢ်ကီးဒီးသွံၣ်ထီၣ်တၢ်ဆၢ ကစၢ်ကမၤဘျါက့ၤတံၤခ့ဖီ ဘါထုကဖၣ်စ့ၢ်ကီး အဝဲခၣ်ဆါအိၣ် 34 နံၣ်လံ ဘါထုကဖၣ်လီၤ. ကစၢ်သး မ့ၢ်ကဘျါက့ၤလၢကသံၣ်သရၣ်မတၤလဲၣ် လၢကသံၣ်မတၤလဲၣ် ဒ်ကစၢ်သး ပတကွၢ်ထီၣ်လၢတၢ်မ့ၢ်ပကွၢ်ဒီးတၢ်သးကညီၤဆူ ကစၢ်သးဘိယွၤအအိၣ် လၢကစၢ်ကမၤဘျါက့ၤ အတၢ်ဆူးတၢ်ဆါခဲလၢာ်ခဲဆ့ ဒီးကစၢ်ဧၢ ကမ့ၢ်က့ၤတၢ်သးခုလၢနံၣ်အသီပူၤလၢအဝဲဒၣ်အဂီၢ် ဆိပာ်စ့ၢ်ကီးပတံၤတၢ်ကဒုလၢကလံၤမၤတံာ်တာ် ဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါ ဃုာ်ဒီး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဖံဖီဂ့ၤ ဘါထုကဖၣ်လီၤ. 80 ဘျဲၣ်မး ကလံၤမၤတံာ်တာ်အဃိ နကဆိၣ်ဂ့ၤအီၤ ဖိလၢအံးထွဲကွၢ်ထွဲ ဆိၣ်ဂ့ၤအီၤကိးဂၤဒဲး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပတံၤ LY ကစၢ်ဧၢ အဝဲဒၣ်စ့ၢ်ကီးကလံၤမၤတံာ်တာ်အီၤ ဒီးအဝဲဒၣ်လိၣ်ဝဲဒၣ် ကစၢ်သးဘိယွၤအတၢ်စိတၢ်ကမီၤလၢကမၤဘျါက့ၤအီၤခဲလၢာ်ခဲဆ့ ဃုာ်ဒီးဘါဒီးတၢ်ဝါအမိၢ်ပၢ်သ့ၣ်တဖၣ်လၢသးပှၢ်တီ တံၤဖံဖီဒိၣ်ဘါသကိးတၢ်ဒီးပှၤ နကဆိၣ်ဂ့ၤအီၤ တကးဒံးဘၣ်ကစၢ်ဧၢ ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢဘူၣ်သကိးဘါသကိးတၢ်ဒီးပှၤ ဘၣ်ဆၣ်ကစၢ်သးဘိယွၤဧၢ ပဝဲသ့ၣ်တဖၣ်ပတသ့ၣ်ညါအမံၤသၣ်သ့ၣ်တဖၣ်ခဲလၢာ်စ့ၢ်ကီး ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဆိၣ်ဂ့ၤမၤမုာ်ဆိအမိၢ် နကဆိၣ်ဂ့ၤအီၤ ဆိၣ်ဂ့ၤမညါဒၣ်အဲၣ် ဆိၣ်ဝဲခီၣ်တခီသံၣ်ဒီနံၣ်လံ လၢပှၤနစၢ်ဖိယ့ၣ်ၡူးခရံာ် တနံၤညါကမ့ၢ်တၢ်သးခုဒီးတၢ်ထူၣ်ဖျဲးလၢအဝဲဒၣ်အဂီၢ် သးမုာ်အမိၢ်လၢသးပှၢ် မိၢ်ပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအမိၢ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤတကး ပအိၣ်စ့ၢ်ကီးဖိမုၣ် ဆၢန့ၣ်သးမူအဖံဖုသ့ၣ်တဖၣ် ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ဖံအါထု ဘါထုကဖၣ် လီၤဆီဒၣ်တၢ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤပထံၣ်တဘျုးဒူၣ် နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး, ဒီးဆိၣ်ဂ့ၤအဝဲသ့ၣ်တဖၣ် ဒ်ကစၢ်ပာ်ထီၣ်ထီတ့ၢ်အဝဲသ့ၣ်တဖၣ်အသိးန့ၣ် ဆိၣ်ဂ့ၤအဝဲသ့ၣ်တဖၣ် ကဘၣ်ဘျုးဘၣ်ဆိၣ်လၢနၤ ဒီးတကးဒံးဘၣ်ယွၤပကစၢ်ဧၢ, တနံၤအံၤပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢကွၢ်အးလီၤသးလၢကစၢ်မဲာ်ညါ, ဒီးတချုးလၢဖံးတၢ်မၤတၢ်ဒံးဘၣ်ဒီး ပထံၣ်ဘၣ်မ့ၢ်ပှၤသ့ၣ်တဖၣ်လၢဆီလီၤသးလၢကစၢ်ပူၤကျဲမး ကိၣ်တူလ့ဒီမါခံဂၤ, နကဆိၣ်ဂ့ၤအကိၣ်တူမ့ၢ်ပှၤလၢအနီၢ်သိလ့ၣ် ဒီးမၤတၢ်ဖံးတၢ် သရၣ်မၤစၣ်စ့ၢ်ကီး အဝဲဒၣ်အိၣ်စ့ၢ်ကီးတၢ်ဖံးတၢ်မၤ, နကဆိၣ်ဂ့ၤအဝဲသ့ၣ် နီၢ်ဒီမါခံဂၤကဘၣ်ဆိၣ်ဂ့ၤဆိၣ်ဝါလၢနၤဃုာ်ဒီးဖိလံၤလၢအဘၣ်ထွဲဒီးခဲလၢာ်ခဲဆ့ ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးပဒီပုၢ်ဝဲၢ်တနီၤ လၢဖံးတၢ်မၤတၢ် လၢထံလီၢ်ကီၢ်ပူၤထံဂၤကီၢ်ဂၤသ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤအါမး, နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်တၢ်သးကညီၤဆူ ကစၢ်ဖိမုၣ်ခွါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်ကိးဂၤဒဲး ကစၢ်ဧၢ, ကအိၣ်ဒီးတၢ်ဝံတၢ်ယိးလီၤ. ဖဲလၢကစၢ်ယွၤအအိၣ်ဒ်ပှၤလၢအသးဖှံဒီးဟဲအသိးန့ၣ် ပှၤလၢအိၣ်ဒီးတၢ်ဝံတၢ်ယိးသ့ၣ်တဖၣ်အိၣ်ဝဲဒၣ်စ့ၢ်ကီးလီၤ. အဃိဘါထုကဖၣ် နကဆိၣ်ဂ့ၤအဝဲသ့ၣ်တဖၣ်လၢလီၤသနၢၣ်ဒၣ်ကိးဂၤဒဲးစုာ်စုာ်န့ၣ်တက့ၢ်. ကစၢ်ဧၢ, ပဆၢဘၣ်ပဒီပုၢ်ဝဲၢ်တနီၤမးလၢတၢ်ကူၣ်လဲၤမၤကၤ ဘၣ်လဲၤထီၣ်က့ၤလီၤတၢ်အိၣ်ထီဘိတနီၤ ကစၢ်သးဘိယွၤဧၢ, အိၣ်စ့ၢ်ကီးဒီးတၢ်ခူၣ်လၢာ်ခူၣ်ထူ ဆိၣ်ဂ့ၤအဝဲသ့ၣ်တဖၣ်ပူၤလၢတၢ်လီၤပှီၢ်သ့ၣ်တဖၣ်, ဒီးကစၢ်ဧၢ, ဒီဒၢဝဲသ့ၣ်တဖၣ်သးသမူ ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢလဲၤဖံးလဲၤမၤတၢ်လီၤဆီ ပဆၢဘၣ်ဖိခွါကၠီကၠီဒိၣ် မဟါကတနံၤ ဝဲဒၣ် လဲၤလီၤလၢဝ့ၢ်တကူၣ်ဒီးပနာ်လၢကစၢ်ကဘၣ်လဲၤမၤတၢ်လၢယူၢ်တြီၢ်ကီၢ် နကဆိၣ်ဂ့ၤဝဲဒၣ် နကဆိၣ်ဂ့ၤအီၤ တၢ်လဲၤတၢ်က့ၤခဲလၢာ်, ယွၤဧၢ, တၢ်မၤဘၣ်လီၤဘၣ်စးန့ၣ်ကျဲခဲလၢာ်ခဲဆ့, ဒီးတကးဒံးဘၣ်ကစၢ်ဧၢ, ဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်မဲာ်ညါ လၢမၤမၤစံၣ်မၤဝဲၤသ့ၣ်တဖၣ်လီၤ. ကစၢ်ဘါထုကဖၣ်လီၤ. တၢ်ကီတၢ်ခဲဒ်အိၣ်လၢတၢ်လီၢ်ကိးထီၣ်ဒဲးလီၤ. ဘၣ်ဆၣ်တနံၤအံၤ ပကစၢ်လၢအိၣ်ဒီးတၢ်အၢၣ်လီၤလၢစံးဘၣ်, ယတ့လီၤန့ၢ်သု ဘူၣ်အိၣ်ဟူသ့ၣ်မုၢ်ဝၣ်ဘိသ့ၣ်တဖၣ်လၢ သုကမၤဒီးအီၣ်လီၤ. အဃိကစၢ်တၢ်ဘျုးဒိၣ်မး လၢဆိၣ်ဂ့ၤပှၤမၤစံၣ်မၤဝဲၤသ့ၣ်တဖၣ်, တၢ်ကီတၢ်ခဲဒ်တကပၤအိၣ် ဘၣ်ဆၣ်တကပၤကစၢ်သးဘိယွၤဧၢ, တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကစၢ်ကတဲာ်ကတီၤန့ၢ်အီၤ နကျဲလၢပနၢ်တပၢၢ်ပူၤန့ၣ်တက့ၢ်. လၢပအိၣ်လၢကီၢ်မုၢ်ထီၣ်တပၤ တသူၣ်ဘၣ်ဘုတကူၣ်ဘၣ်ဘုဃိအိၣ်တဖှဲး လၢလၢခီတပၤအဝဲသ့ၣ် ဘုကဲထီၣ်လူၢ်ထီၣ်တၢ်ဘၣ်ဆၣ် ကဆါဝဲဒၣ်အဂီၢ်အပှ့ၤတအိၣ်ကဒီးဘၣ် အိၣ်ဒီးတဖု. အဃိတနံၤအံၤကစၢ် ပှၤလၢတၢ်ကီတၢ်ခဲတအိၣ်ဘၣ်, တအိၣ်တအိၣ်နီတဂၤဘၣ်. အဃိဖဲလၢကစၢ်ယွၤအမဲာ်ညါအံၤ သုတမ့ၢ်ထဲဖဲပာ်ဖျါလီၤ ပတၢ်ကီတၢ်ခဲဒ်န့ၣ်ဒ်သုတမ့ၢ်တဂ့ၤ. ပစံးဘျုးကစၢ်ယွၤလၢအမ့ၢ်ဝဲဒၣ် ပှၤလၢအမၤထူၣ်ဖျဲးထီၣ်ပှၤလၢသးသမူတၢ်ကီတၢ်ခဲဒၣ်လဲာ်အဃိ တၢ်ဘျုးဖီခိၣ်တၢ်ဘျုးဒိၣ်မးလီၤ. မၤအါထံပှၤဒီပုၢ်ဝဲၢ်လၢမၤလၢစံၣ်စိၤပှဲၤသ့ၣ်တဖၣ် ဆိၣ်ဂ့ၤအီၤသ့ၣ်ကိးဂၤဒဲး, ဒီးမၤလၢကၠီၣ်ကရၢၢ်သ့ၣ်တဖၣ် ဆိၣ်ဂ့ၤအီၤအသိး, ဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ်လၢမၤလၢသ့ၣ်ပှၢ်ကစီတၢ်ဖံးတၢ်မၤ, ပဒီပုၢ်ဝဲၢ်လၢမၤလၢသ့ၣ်ပှၢ်ကစီတၢ်ဖံးတၢ်မၤသ့ၣ်တဖၣ်, သးခုမ့ၢ်အိၣ်လၢပှၢ်ပူၤနာ်က့ အဝဲသ့ၣ်မ့ၢ်ပှၤလၢအရ့ဒီးနၤ, ဒီးကစၢ်ဧၢ connection ဒ်တမံဘၣ်, ဘၣ်ဆၣ်တၢ်ရ့ဒီးကစၢ်ဒ်သုတလီၤတူာ်နီတဂၤတဂ့ၤ. ဆၣ်ဖိကီၢ်ဖိတနီၤ အဝဲသ့ၣ်ဘၣ်ဆိၣ်ခါလၢတၢ်ထဲသ့ၣ်ထဲဝး နကဆိၣ်ဂ့ၤအဝဲသ့ၣ်, ပူၤလၢတၢ်ဆူးတၢ်ဆါကလုာ်ကလုာ် ဒီးဆၣ်ဖိကီၢ်ဖိတနီၤ ပနၢ်ဟူလၢအိၣ်ဒီးအဒၢသ့ၣ်တဖၣ်စ့ၢ်ကီး ကစၢ်ဧၢ တုၤဆၢကတီၢ်ဘၣ် ကဖုလီၤဂ့ၤဘၣ်ဘၣ်, ဆိၣ်ဂ့ၤဒီးမၤစၢၤဘၣ်ကစၢ်အဖိမုၣ်ခွါသ့ၣ်တဖၣ် လၢဘၣ်ဆိၣ်ခါဆ့ကစီသ့ၣ်တဖၣ် မူလၢတၢ်တလံၤတလဲၢ်, ဒီးတကးဒံးဘၣ်လၢဘၣ်မၤတၢ်လၢထဲတၢ်သ့ၣ်သ့ၣ်တဖၣ် လၢသိလ့ၣ်သ့ၣ်တဖၣ် ဒူလၢတၢ်တလံၤတလဲၢ်အကလုာ်ကလုာ်, ဒီးဒီပုၢ်ဝဲၢ်တနီၤ ကစၢ်သးဘိယွၤဧၢ, ဘၣ်မၤသကိးဒီး company သ့ၣ်တဖၣ်အဃိ ဘါထုကဖၣ်လီၤ. Company သ့ၣ်တဖၣ်ကမ့ၢ်ပှၤလၢအသူၣ်တြီသးရၤဒီးအဲၣ်ဘၣ်အဝဲသ့ၣ် တုၤဆၢကတီၢ်ဘၣ်ကဒိးန့ၢ်အဘူးလဲ ဒီးကဟဲက့ၤဘၣ်ပှဲၤဒီးတၢ်အိၣ်ဆူၣ်အိၣ်ချ့ ဒီးဟံၣ်ဖိဃီဖိသ့ၣ်တဖၣ်ကသးခုဘၣ်. ကစၢ်ဧၢ, အါတက့ၢ်ဒ်ပအိၣ်လၢတီအူဃံဒုး ပှၤမၤသ့ၣ်ဝဲကစီတၢ်ဖံးတၢ်မၤအါတက့ၢ်လီၤ. ဆိၣ်ဂ့ၤအဝဲသ့ၣ် ဒီဒီဝဲသ့ၣ် လဲၤဃုာ်တၢ်ဒီးအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤပအိၣ်စ့ၢ်ကီးဒီး 8 နၣ်ရံၣ်ဆၢကတီၢ်, ပအိၣ်ဒီးတၢ်ဘူၣ်တၢ်ဘါလၢခံကတၢၢ်လၢပျံၤဒ့မုၢ် သရၣ်မုၣ်အဲၣ်ဝါဖီ တၢ်တချုးပာ်လီၤဒဲဟီၣ်ခိၣ်လီၤ. ကစၢ်သးဘိပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢကဘူၣ်သကိးဘါသကိးတၢ် လၢသဝီတပၤမ့ၢ်ဂ့ၤ လၢလၢၢ်ဒိၣ်တပၤမ့ၢ်ဂ့ၤအိၣ် ဒီးလၢသရိာ်စိမိၤပူၤလီၤ. အဃိကစၢ်ဧၢ, ဘါထုကဖၣ်ဆိအးလီၤတၢ်ခဲလၢာ်ဆူနၤ, ဆိၣ်ဂ့ၤဘၣ်ဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ် အဝဲသ့ၣ်တဖၣ် အသးကတမုာ်ဘၣ်အဂ့ၢ်ဒ်လဲၣ်. အဝဲမ့ၢ်ဒၣ်ပှၤသးစၢ်လီၤ. အိၣ်ဒီးဖိခွါခံဂၤအဃိ ဘါထုကဖၣ်လၢဒူၣ်ဖိထၢဖိတဒူၣ်အံၤကစၢ်ဧၢ, နကမၤပှဲၤက့ၤဝဲသ့ၣ်တဖၣ်အတၢ်လီၤဟိဒီးဆိၣ်ဂ့ၤဝဲသ့ၣ်တဖၣ် ဒိၣ်ကတၢၢ်ကစၢ်သးဘိ တနံၤအံၤတၢ်ရဲၣ်တၢ်ကျဲၤသ့ၣ်တဖၣ်ခဲလၢာ်, ယွၤလၤကပီၤကအိၣ်ဖျါထီၣ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပတံၤသရၣ်ဒိၣ်လၢဘၣ်ဟ့ၣ်ခီဟ့ၣ်နီၤတၢ်, ဒီးပှၤလၢအမၤသကိးတၢ်လၢသနၢၣ်ကီသနၢၣ်ဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်တၢ်သးကညီၤဆူနၤ, လီၤဆီဒၣ်တၢ်ပစၢ်မုၢ်ဘၢ စံးဘျုးက့ၤနၤ လၢ Jubilee မ့ၢ်ဂ့ၤ, တၢ်ပာ်စုတၢ်ရဲၣ်တၢ်ကျဲၤမ့ၢ်ဝံၤအဂ့ၤဘၣ်ဘၣ်အဃိ တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, စံးဘျုးနၤဒိၣ်မး လၢပအိၣ်စ့ၢ်ကီးတၢ်အခွဲးအယာ် လၢပကနုာ်လီၤဘၣ်လၢ 2025 ပှဲၤဒီး တၢ်ဒိးပၢဒိးဆှၢပသးလၢနၤအဃိဒီး တၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်လံာ်စီဆှံကၠိ မိၢ်လံာ်စီဆှံကၠိသ့ၣ်တဖၣ် လၢအိးထီၣ်က့ၤဒီးန့ၢ်တၢ်ခွဲးယာ်လၢဖိလံၤသ့ၣ်တဖၣ်ကမၤလိမၤဒိးတၢ်ကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်လၢနၤ ဒီးကစၢ်သးဘိယွၤဧၢ, ခါဆူညါခိၣ်နၢ်သ့ၣ်တဖၣ်ကဟဲပၢၢ်ထီၣ်အါအါကလဲာ်, ဒီးကစၢ်ကလုၢ်ကထါကလၢထီၣ်ပှဲၤဒီးဘီမုၢ်ဝါက့ၤဟီၣ်ခိၣ်ကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, တနံၤညါအံၤပခရံာ်တၢ်အိၣ်ဖှိၣ် ပထံၣ်လၢပှၤထံၣ် ဒီးပထံၣ်လၢပမၤတၢ်ကစီၣ်လီၤ. ဘၣ်ဆၣ်ကစၢ်ဧၢ, တနံၤအံၤသုတမ့ၢ်ပမၤတၢ်တဂ့ၤ. တဘျီဘျီခီဖျိလၢပမၤတၢ်အဃိ ပပာ်ထီၣ်ထီဘၣ်ပသးသ့လီၤ. အဃိနတၢ်အိၣ်ဖှိၣ် ကစၢ်ဧၢ, ကဲန့ၢ်ပှၤတၢ်အိၣ်ဖှိၣ်သရၣ်, ပဝဲသ့ၣ်တဖၣ်ဟ့ၣ်လီၤပှၤတၢ်သ့ၣ်ညါတခါလီၤ. တၢ်သ့ၣ်ညါဂၤပတသးလီၤ, ပကပိာ်ကစၢ်ယွၤအခံလၢတၢ်သူၣ်တီသးရၤလိၤလိၤကိးဂၤဒဲး, ဒီးတၢ်လၢကစၢ်ယွၤဒုးမၤပှၤတၢ်လၢ်ဒုးတမ့ၢ်ကဒ်သိး, သနၢၣ်စ့ၢ်ကီးတမ့ၢ်ကဒ်သိးဘၣ်. ပကမၤအီၤလၢတၢ်အဲၣ်ဘၣ်ကစၢ်ယွၤနီၢ်နီၢ်အဂ့ၢ်ဒ်လဲၣ်. ကစၢ်သးဘိယွၤဧၢ, ဟ့ၣ်ပဝဲသ့ၣ်တဖၣ် တၢ်ဆီၣ်လီၤသးဒ်ကစၢ်ခရံာ်, ဃုာ်ဒီးကစၢ်လၢနၢ်ဖံးတၢ်မၤပူၤ ပှၤထံၣ်မ့ၢ်ပှၤတထံၣ်မ့ၢ်မၤအဂ့ၤကတၢၢ်, ဒီးပှၤမၤသကိးတၢ်ဒီးပဝဲသ့ၣ်တဖၣ်လၢလီၢ်ကျဲသနၢၣ်ကိးဂၤဒဲးဆိၣ်ဂ့ၤအီၤ, အဒိၣ်ကတၢၢ်ကစၢ်ဧၢ, ပအိၣ်ဒီးကစၢ်ဖိမုၣ်ဖိခွါလၢဆီၣ်ထွဲပှၤလၢတၢ်မၤအုၣ်မၤတီၢ် လၢဆံဆဲၣ်ပူတၢ်သးဆိ လါလဲအဆိဒီးတနီၤနီၤတုၤခဲအံၤဆှၢလီၤဒံး တၢ်မၤအုၣ်မၤတီၢ်လၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ် အိၣ်ဃိနကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး, တၢ်ဖံးတၢ်မၤ တၢ်ကရၢကရိ ခရံာ်တၢ်အိၣ်ဖှိၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲးန့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢအဲၣ်နၤသးခုကစီၣ်ဆီၣ်ထွဲလၢတၢ်မၤမၤတီၢ်အသိးန့ၣ်, ပဝဲဒ်လၢတၢ်လၢပမၤသ့ဒ်မ့ၢ်ဒၣ် တၢ်လၢကစၢ်ယွၤအိးထီၣ်န့ၢ်ပှၤတၢ်ထံၣ်, ကစၢ်ယွၤနဲၣ်ပှၤကျဲပကလဲၤသကိး, ဒီးတၢ်မူထီၣ်ဂဲၤထီၣ်ကမၤအသးတုၤဒၣ်လဲာ်လၢကစၢ်ယွၤအလၤကပီၤအိၣ်ဖျါထီၣ်ဒ်ကစၢ်ဆၢထံၣ်နတၢ်အိၣ်ဖှိၣ်အသိးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤပှၤလၢဟ့ၣ်လီၤသးကိးဂၤဒဲး, လီၤဆီဒၣ်တၢ် ပကစးထီၣ်ဝဲဒၣ် တၢ်သူၣ်ထီၣ်လၢမ့ၢ်ဝဲဒၣ် ပအိၣ်ဒီး ဝံယံာ်ဒီးတနံၤကစၢ်သးဘိယွၤဧၢ, ပအးလီၤလၢကစၢ်စုပူၤလီၤ. အဃိကတဲာ်ကတီၤန့ၢ်ပှၤ တၢ်ဆၢကတီၢ်လၢအဂ့ၤကတၢၢ်ဒီးကစၢ်ဧၢ, ဘှီန့ၢ်ပှၤ, အဂ့ၢ်ဒ်လဲၣ်တၢ်ကီတၢ်ခဲဒုးကအိၣ်လီၤ, အဂ့ၢ်ဒ်လဲၣ် ဘါထုကဖၣ်လီၤ. ကစၢ်တနံၤအံၤတၢ်ကီတၢ်ခဲမ့ၢ်တအိၣ်န့ၣ် ပဝဲသ့ၣ်တဖၣ်ပမၤတၢ် တလဲၤထီၣ်လဲၤထီကဲၣ်ဆိး ပကမၤတၢ်ကၢၢ်ခုကၢၢ်ခုလီၤ. အဃိဘါထုကဖၣ် ပကစးထီၣ်အီၤ, ကစၢ်နဲၣ်ပှၤကျဲ, ဒီးဘါထုကဖၣ်လၢသရၣ်သရၣ်မုၣ်သ့ၣ်တဖၣ်လၢကလဲၤဟ့ၣ်လီၤအသးသ့ၣ်တဖၣ်လီၤ. ကစၢ်နကဆိၣ်ဂ့ၤဝဲသ့ၣ်, ဒီးမ့ၢ်ခရံာ်တၢ်အိၣ်ဖှိၣ်လၢအိၣ်ဖျဲၣ်ထီၣ်ဝဲဒၣ်နီၢ်သး အတၢ်အိၣ်ဖှိၣ်သ့ၣ်တဖၣ် ကသ့ကန့ၢ်အီၤ မၤစၢၤဘၣ်န့ၣ်တက့ၢ်. ခံဖုဒု ပကနၣ်ဂီၤတချုးဘၣ်, ဆိၣ်ဂ့ၤဘၣ်သရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤသးဒီးပှၤလၢအမၤသကိးဒံးတၢ်, ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးအလီၢ်မ့ၢ်အိၣ်, ကစၢ်ဧၢ, ပကက့ၤဒုးမူထီၣ်က့ၤ, ဒီးကစၢ်အိးထီၣ်က့ၤတၢ်ဆိၣ်ဂ့ၤဆိၣ်ဝါလၢတၢ်သးခုကစီၣ်အဂီၢ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢနတၢ်အိၣ်ဖှိၣ်တဖုအပူၤ ပထံၣ်ဘၣ်လၢခးတၢ်အတီၤ, စးတၢ်လိၣ်နီၢ်နီၢ်လီၤ. ပဝဲပမၤတဘၣ်ဘၣ်, သရၣ်သရၣ်မုၣ်လၢဟ့ၣ်လီၤသးလၢခးတၢ်သ့ၣ်တဖၣ်, ပထံၣ်ဘၣ်တနံၤနံၤဘၣ်ကိးဒီနံၤ, ကစၢ်ဧၢ, ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးလၢတၢ်သိၣ်လိနဲၣ်ယုၤ, တၢ်သူၣ်သးဆၢ, တၢ်အံးခီဟ့ၣ်နီၤ, ဒီးတကးဒံးဘၣ် တနံၤအံၤပအိၣ်ဒီးတၢ်ခွဲးတၢ်ယာ်လီၤလီၤဆီဆီတခါလၢ သင်္ကြန်ဆၢကတီၢ်န့ၣ် ပကအိၣ်ဒီး Children's Camp တနွံ, ကစၢ်ဧၢ, တၢ်လၢမုၢ်လၢ်စ့ဒုကအိၣ်, ဘၣ်ဆၣ်တနံၤအံၤကစၢ်ဧၢ, နီၢ်သးအတီၤဒ်ကစၢ်ခရံာ်ပာ်ဒိၣ်ပာ်ထီဝဲဒၣ် ပှၤမူခိၣ်ဖိသ့ၣ်တဖၣ်အသိး ပကမၤဒိၣ်ထီၣ်ဆူလၢမူခိၣ်ဖိသ့ၣ်တဖၣ် အနီၢ်သးကလီၤတံၢ်လီၤဆဲး တနံၤမ့တနံၤခံနံၣ်, ခံနံၣ်မ့တနံၤသၢနံၣ်, ဒီးပနာ်သပှၢ်ပှၢ်လီၤ. ကစၢ်သးဘိယွၤဧၢ, ဖိသ့ၣ်တဖၣ်မ့ၢ်ဒိၣ်တုာ်ခိၣ်ပှဲၤ လၢတၢ်မၤန့ၣ် ကစၢ်ယွၤဒ်အတၢ်ဒိၣ်ထီၣ်ဒ်စံးဆါဘၣ်ဒ် ကစၢ်ကလုၢ်ကထါဒီးစ့ၢ်ကီးဖိဒံဖိသၣ်လၢအကျဲကပူၤ, ဒ်န့ၣ်အသိးဖိသၣ်စၢ်အိၣ်ဒံးတဖှဲးဒံး အဝဲသ့ၣ်တဖၣ် ပစံးဆါဘၣ်လၢတၢ်အိၣ်ဖှိၣ်ပူၤ သးအံၤခွါယဲ ပကနၣ်မုာ်ထီၣ်လံ. ဘၣ်ဆၣ် တနံၤညါအံၤ ပှၤလၢအတကဲအံၤတၢ်သူၣ်သးဆၢအိၣ်တဖှဲး, ဘၣ်လီၤပြံလီၤပြါ, ဒီးဖိသ့ၣ်တဖၣ်ဃ့ၢ်ကဒံဃ့ၢ်ကဒါ, အဃိကစၢ်ဧၢ, ဘါထုကဖၣ်လၢဖိသ့ၣ်တဖၣ်လၢလဲၤတုၤလၢတၢ်လီၢ်အါပူၤအါတီၤ, လၢ 18 နံၣ်အဖီခိၣ်သ့ၣ်တဖၣ် ဘါထုကဖၣ်လီၤ. ကစၢ်ဧၢ, အဝဲသ့ၣ်တဖၣ်တမ့ၢ်ယံၤဒီးကစၢ်ယွၤအိၣ်ဒၣ်ယံၤဒီး မိၢ်တၢ်အိၣ်ဖှိၣ် ယံၤဒီးဟံၣ်ဃီလီၤ. အဃိဖဲအတုၤလီၤကမ့ၢ်ဝဲဒၣ်မိၢ်တၢ်အိၣ်ဖှိၣ် လၢမၤသကိးတၢ်လၢာ်လၢာ်ဆ့ဆ့ ယွၤအလၤကပီၤအိၣ်ဖျါထီၣ်တုၤဒၣ်လဲာ် ကကဲထီၣ်ပှၤဖးဒိၣ်သ့ၣ်တဖၣ် လၢပနံၤစီၣ်ကဖီထီၣ်က့ၤ ကဲက့ၤပၢက့ၤထံကီၢ်ကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးမိၢ်ပၢ်လၢအဘၣ်ထွဲဒီးကိးတၢ်လီၤ. ဘါထုကဖၣ်လၢအဝဲသ့ၣ်အဂီၢ်ကိးဂၤဒဲး, ဒီးတကးဒံးဘၣ်ဖိသၣ်စၢ်တနီၤဒ်ပထံၣ်ဘၣ်ကျဲးစၢးတၢ်ဒီးပဝဲသ့ၣ်တဖၣ်ပသးခု, ဘၣ်ဆၣ်အိၣ်ဒံးပဖိသ့ၣ်တဖၣ်လၢတကျဲးစၢးတၢ် မဲာ်ဟံးနၤကၣ် တၢ်ဂိၢ်ထ့ထ့အံၤ လီၤဃံၤလၢကျဲကပၤအိၣ်ဒံးတဖု, တကးဒံးဘၣ်တနီၤနီၤကစၢ်ဧၢ, တအိၣ်ဘၣ်တၢ်ဒီးစုကနီၤခီၣ်ကနီၤအိၣ်ဒံးတဖု, တနီၤနီၤအိၣ်လၢတၢ်မၤထီၣ်တဲာ်ဝဲဒၣ်ကသံၣ်အလီၢ်, တနီၤကစၢ်သးဘိယွၤအိၣ်ဒံးဒၣ်လၢတၢ်လူၤဘၣ်အသးအိၣ်ဒံးတဖုဒံးအဃိ ကစၢ်ဧၢ, သးသမူသ့ၣ်တဖၣ်တချုးလၢလီၤမၢ် ဟ့ၣ်ပှၤ, ဒီးပကမၤန့ၢ်ဘၣ်ဆၢဘၣ်ကတီၢ်, ဒီးပကမၤသကိးတၢ်သးခုကစီၣ်ကသ့န့ၢ်အီၤ မၤစၢၤဘၣ်န့ၣ်တက့ၢ်. ပအိၣ်ဒီးဖိသၣ်စၢ်အါမးလၢခရံာ်တၢ်အိၣ်ဖှိၣ်အပူၤ, လၢပကဘၣ်ယူက့ၤအီၤလၢကျဲဘၣ်ဂီၢ်စ့ၢ်ကီး ဟ့ၣ်ပှၤတၢ်စိတၢ်ကမီၤ ခီပတၢ်စံးတၢ်ကတိၤတထံၣ်, ကမ့ၢ်တၢ်လၢဆီတလဲက့ၤဝဲသ့ၣ်တၢ်အိၣ်မူနီၢ်နီၢ်, မ့မ့ၢ်လီၤဒ်အံၤအဖၢတၢဒုကစၢ်ဧၢ, သးသမူသ့ၣ်တဖၣ်အံၤ ကလဲၤဒၣ်ဒ်ဒ်ဒီးကကတၢၢ်လီၤ. အဃိကစၢ်ဘါထုကဖၣ် လၢဖိသၣ်စၢ်သ့ၣ်တဖၣ် တနီၤသ့ၣ်ညါတၢ်လံလၢ် ဘၣ်ဆၣ်ကစၢ်သးဘိယွၤဧၢ, အဝဲသ့ၣ်ဟးထီၣ်တန့ၢ်ဘၣ်အဃိ ဘါထုကဖၣ်လၢအဝဲသ့ၣ် ကထူၣ်ဖျဲးထီၣ်က့ၤလၢတၢ်စၢဃာ်အံၤန့ၣ်တက့ၢ်. တနီၤလၢ games သ့ၣ်တဖၣ်အိၣ် ဘါထုကဖၣ်လၢအဝဲသ့ၣ်အဂီၢ်ကိးဂၤဒဲး ဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ပအိၣ်စ့ၢ်ကီးဒီးမိၢ်ပၢ်အတီၤသ့ၣ်တဖၣ်လီၤ. တနံၤအံၤပထံၣ်ဘၣ် တၢ်အိၣ်ဖှိၣ်အခီၣ်ထံးန့ၣ်မ့ၢ်ဒၣ်ဟံၣ်လီၤ. ဟံၣ်တနီၤနီၤမိၢ်ပၢ်ဘါယွၤမၤတဘၣ်ဘၣ်. အဃိကစၢ်ဧၢ, တဘျီဘျီ ပဝဲခရံာ်တၢ်အိၣ်ဖှိၣ် လၢအမူထီၣ်တကပၤဒီးကမူထီၣ်လီၤ. ဘၣ်ဆၣ် home cell သ့ၣ်တဖၣ် နလဲၤသိၣ်လိလံာ်စီဆှံ နဘၣ်ကိးထီၣ်ဃုာ်ဒီး လံာ်မဲာ်သၣ်ဖၢလီၤ. ကစၢ်သးပှၤကွၢ်လံာ်စီဆှံလၢအခိၣ်ဝဲ ဘၣ်ကွၢ်ဃုာ်လၢအဖီလာ် လၢလံာ်မဲာ်သၣ်အိၣ်ဒံးအဃိ ကစၢ်ပဖိပလံၤသ့ၣ်တဖၣ် လၢတၢ်ဖးလံာ်စီဆှံတဲတဂ့ၤ, လံာ်စီဆှံအခိၣ်ဃူတဘၣ်အိၣ်ဒံးပီဒံး. အဃိကစၢ် တမ့ၢ်ထဲပတၢ်အိၣ်ဖှိၣ်တဖုဘၣ်သ့ၣ်ညါမး, ကမ့ၢ်ဒၣ်တၢ်အိၣ်ဖှိၣ်ကိးဖုဒဲးလီၤ. အဃိဘါထုကဖၣ်လၢကစၢ်ဧၢ, တၢ်မူထီၣ်ဂဲၤထီၣ်ကမၤက့ၤသးလၢနီၢ်သးအတီၤ နပာ်လီၤပှၤ, တမ့ၢ်လၢပလီၤနာ်ဘၣ်, ဘၣ်ဆၣ်ကစၢ်ဧၢ မူလၢပပူၤဒီးနာ်ပှၤ, ဒီးဟ့ၣ်ပှၤမူဒါသ့ၣ်တဖၣ်အံၤ, ဒီးပကမ့ၢ်ပှၤတၢ်ပီးတၢ်လီလၢကစၢ်ယွၤသူအီၤမုာ်အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပတချုးလဲၤလၢတၢ်လီၢ်အယံၤခါန့ၣ် ပခိၣ်ပဃၢၤလီၤ. ပကမၤဂ့ၤထီၣ်က့ၤ တၢ်မၤလိကစၢ်ကလုၢ်ကထါ ပှၤကိးဂၤဒဲးမ့ၢ်နၢ်ပၢၢ်ကစၢ်ကလုၢ်ကထါန့ၣ်ဝံၤလံ. အန့ၣ်ဒ်ပဝဲသ့ၣ်န့ၣ် ပမဲာ်ကဖးလဲၢ် လၢပကမ့ၢ်က့ၤထီၣ်လၢမူခိၣ် ပကက့ၤစိာ်သးသမူသ့ၣ်တဖၣ်အါအါအဃိန့ၣ် ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တၢ်လၢပဘၣ်မၤလၢပခိၣ်ပဃၢၤသ့ၣ်တဖၣ် လၢတသ့ၣ်ညါဒံးတၢ်နီတမံၤသ့ၣ်တဖၣ် အိးထီၣ်န့ၢ်ပှၤကျဲဘၣ်မၤသကိးဒ်လဲၣ်န့ၣ် ကစၢ်ဧၢ, အိးထီၣ်တၢ်ဆိၣ်ဂ့ၤကျဲန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး နတၢ်အိၣ်ဖှိၣ်တဖုအံၤ ကစၢ်သးဘိယွၤဧၢ, ပကမ့ၢ်ဖိသ့ၣ်တဖၣ် လၢလဲၤတၢ်လၢယွၤအတၢ်နဲၣ်ပှၤကျဲန့ၣ်တက့ၢ်. ကစၢ်ဧၢ, ဘါထုကဖၣ်လီၤ. ပကျဲလၢဟဲနုာ်လီၤဒ်ကျဲအံၤလီၤ. ဘၣ်ဆၣ်တနံၤအံၤနဒုးသ့ၣ်နီၣ်ပှၤ ယွၤအကျဲဒ်အံၤလီၤ. အဃိကစၢ်သးဘိယွၤအလီၢ်မ့ၢ်လၢဘၣ်မၤလဲၤထီၣ်ဒီး ကတဲာ်ကတီၤတၢ်ဆိၣ်ဂ့ၤန့ၣ်တက့ၢ်. ကစၢ်ဧၢ, ပကွၢ်ဒီးတၢ်သးကညီၤဆူနၤလၢပဖိသ့ၣ်တဖၣ် လၢတနံၤအံၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလီၤ. အဆိကတၢၢ်ဒ်ကစၢ်ဧၢ, ပပာ်အီၤလၢအနးကတၢၢ်န့ၣ် ကမ့ၢ်ဒၣ် cancer တၢ်ဆူးတၢ်ဆါလီၤ. တၢ်ဆူးတၢ်ဆါဒ်တသဲးသးနီတခါမုၢ်. အဃိပဒီပုၢ်ဝဲၢ်လၢဘၣ်သရီတၢ် chemo သ့ၣ်တဖၣ် ဒီးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လီၤ. မၤဂ့ၤမၤတဘၣ်, မၤစ့ၢ်ကီးတသ့, ကျိၣ်စ့စ့ၢ်ကီးတအါလၢကဆီၣ်ထွဲဝဲသ့ၣ်တဖၣ်ဘၣ်. ဘၣ်ဆၣ်ကစၢ်ဧၢ, တနံၤညါအံၤ ပမၤလိန့ၢ်တၢ်လၢပိာ်မုၣ်ဆါသွံၣ် 12 နံၣ်လီၤ. အဝဲဒၣ်ကျဲကတၢၢ်လံဒၣ်လဲာ် မ့ၢ်ပှၤလၢအနာ်ယွၤဒီးမျးက့ၤလီၤ. အဃိကစၢ်ဧၢ, ဆိၣ်ဂ့ၤမၤစၢၤပဒီပုၢ်ဝဲၢ်သ့ၣ်တဖၣ် ခူၣ်ထူမူ တံကီ လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး throat cancer တကးဒံးဘၣ် ပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ဆဲဝဲဒၣ် chemo တနီၤဘၣ်အိၣ်ကသံၣ်ဖၢ ဘၣ်ကးအသး ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ပထံၣ်ဘၣ် လီၤဆီဒၣ်တၢ်ပဒီပုၢ်ဝဲၢ်စးလီအဲၣ် အဝဲဘၣ်ဆဲ chemo ဒ်သိးမညါဆိဆိ လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ဒ်သိးစးမညါရွှေဖီ ဘၣ်ကွၢ်ဆၢၣ်မဲာ်ဒီး လၢမ့ၢ်သအ့ၣ် cancer ဘၣ်ဆဲ chemo သ့ၣ်တဖၣ် ဒ်န့ၣ်အသိး ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ် သရၣ်မုၣ်အါမုၣ် နကဆိၣ်ဂ့ၤအီၤ တံၤ number နကဆိၣ်ဂ့ၤအီၤ တကးဒံးပအိၣ်စ့ၢ်ကီး ဘၣ် small လၢဖိဘါသကိးတၢ်ဒီးပှၤလၢ အဝဲခိၣ်နူာ်မဲာ်ညါ cancer အိၣ်တဘျီလံ ဒီးဘျါက့ၤလံ ဘၣ်ဆၣ်က့ အစ့ၣ်ဖိက့ၤထီၣ် ဘါထုကဖၣ်ကစၢ်ကမၤဘျါက့ၤဃုာ်ဒီးသရၣ်အဲၣ်ဒိးဝါမံၤဝါပိာ်မုၣ် အဝဲဒၣ် stage 4 လံ ဘၣ်ဆၣ်အဝဲဒၣ်နာ်ဝဲကစၢ်ကမၤဘျါက့ၤဒီးအိၣ်ကသံၣ်ကသီ လၢမ့ၢ်သ့ၣ်ဂံၢ်ဘၣ်ဆၢလၢအနီၢ်ဘိၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးသရၣ်မုၣ်နိနၤ သရၣ်မုၣ်အ့ဘ့န့စၢ် ဒီးတကးဒံးဘၣ် ဘါထုကဖၣ် ကစၢ်ဧၢ ပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်တၢ်သရၣ်ဒိၣ်ထံမူအဖိမုၣ်သဒါ ဘၣ်သ့ၣ်တဖၣ်ဘၣ်အိၣ်ကသံၣ်ကသီ ပဝဲၢ်ခွါကိာ်အူ ဒီးမုၢ်လါပှဲၤဖီ နကဆိၣ်ဂ့ၤအီၤ ဃုာ်ဒီးဘါထုကဖၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢ ဘၣ်ကးအသးသ့ၣ်တဖၣ် မၤတၢ်ကၠိ နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ အိၣ်တဘျုးဒံးတဘျုးဂၤ လၢပတသ့ၣ်ညါ ကစၢ်မၤစၢၤဒီးမၤဘျါက့ၤဝဲသ့ၣ်တဖၣ်ခဲလၢာ်ခဲဆ့ လၢပသ့ၣ်ညါမ့ၢ်ဂ့ၤ တသ့ၣ်ညါမ့ၢ်ဂ့ၤခဲလၢာ် ကစၢ်ကမၤဘျါက့ၤဃုာ်ဒီးမၤကူၣ်ကူၣ် ဘါထုကဖၣ်ဝဲဒ်ဘၣ်ဆဲဝဲဒၣ် chemo ဒီတနံၣ်အဃိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒီးတကးဒံးဘၣ် ကစၢ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် ကစၢ်သးဝဲဆိၣ်ဂ့ၤဝဲသ့ၣ်တဖၣ် မၤဘျါက့ၤတၢ်ဆူးတၢ်ဆါခဲလၢာ်လၢပှၤကစၢ်ဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်ဧၢ ဘါထုကဖၣ်ပဒီပုၢ်ဝဲၢ်သ့ၣ်တဖၣ် ခ့ပနၢ်ဟူဘၣ်တၢ်ဆူးတၢ်ဆါအါကတၢၢ် မ့ၢ်တၢ်စံးဆၢသူၣ်ဆၢသွံၣ်ထီၣ်လီၤ. ကစၢ်ဧၢ ပဝဲသ့ၣ်တဖၣ် ဒၣ်လဲာ်ပဘၣ်လဲၤခီဖျိ ဘၣ်ဆၣ်ပသးခုလၢနုာ်လဲၤခီဖျိပှၤ ဒီးဘၣ်ကတီၤက့ၤပသး လၢကစၢ်အနီၢ်ခိလၢမ့ၢ်ခရံာ်အတၢ်လုၢ်ဟံၣ်အံၤန့ၣ်လီၤ. ကစၢ်ဧၢ ပအိၣ်ဒီးညါအဲၣ်ထူ အဝဲဘၣ်ကွၢ်ဆၢၣ်မဲာ် cholesterol စံးဆၢသူၣ်ဆၢ ညါမဲာ်ယဲၢ် နကဆိၣ်ဂ့ၤအီၤ ညါထူမိၢ် အဝဲဒၣ်စံးဆၢသူၣ်ဆၢထီၣ်တဘျီလီၤဖးနး ဒ်န့ၣ်အသိးဘါထုကဖၣ်လၢညါစံးလၢဟဲမိၢ်ဘၣ်အိၣ်ကသံၣ်ကသီထီဘိ တံၤသရၣ်ဒိၣ်ပနါဒိၣ် နကဆိၣ်ဂ့ၤအီၤ ဃုာ်ဒီးသရၣ်မုၣ်ဒိၣ် သရၣ်မုၣ်ဖီလူလူ သရၣ်မုၣ်ဖဲစ့ဒီး ဘၣ်အိၣ်ဝဲဒၣ်စံးဆၢသူၣ်ဆၢကသံၣ်ထီဘိလီၤ. ဃုာ်ဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပအိၣ်စ့ၢ်ကီးဒီး ပတံၤ Wallace မၠး အဝဲဒၣ်အိၣ်ဒီးစံးဆၢသူၣ်ဆၢတကးဒံးဘၣ် ဘၣ်ကွဲးအမဲာ်ချံအဃိ တၢ်ဘၣ်လီၤဘၣ်စးခဲလၢာ် ကမၤသးပူၤလီၢ်ပူၤလဲကဘျါက့ၤ တကးဒံးဘၣ် ယွၤကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး တံၤန့ၣ်ရူ အိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤ တကးဒံးဘၣ် သံသးကျၢၤဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်လီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပမၤလ့ၤပတံၣ်ညါစၢ်ယွၤအဲၣ် မၤကမျၢ်ဖဲသ့ၣ်တဖၣ် နကဆိၣ်ဂ့ၤလီၤဆီညါကမျၢ်ဖဲအဖိမုၣ်ဖိ ဒ်လၣ်ဖိဘါထုကဖၣ် အဝဲဒၣ်ဘၣ်အိၣ်ထံလၢအကပၤတခါအံၤ ကစၢ်ကမၤဘျါက့ၤ တကးဒံးဘၣ် ပအိၣ်ဒီးပပှၤမၤတၢ်သးခုကစီၣ်ဖးဒိၣ်သ့ၣ်တဖၣ် လၢဂဲၤကိၢ်နီၢ်ကီၢ်ဘၣ်ဆၣ်အိၣ်ဒီးတၢ်ဆူးတၢ်ဆါ သရၣ်မုၣ်စၢ်လါမုၣ် အဝဲဒၣ်အိၣ်ဒီး နှလုံးသွေးကြောကျဉ် တကးဒံးဘၣ် သရၣ်ဒိၣ်ယိၤသးအမါ သရၣ်မုၣ် အဝဲဒၣ်အိၣ်ဒီး နှလုံးသွေးကြောကျဉ် တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ပဝဲခွါကိး Augustine ဃုာ်ဒီးသရၣ်အဲၣ်ဝါ တကးဒံးသရၣ်ဟံၣ်သါမံၤဝၤပိာ်မုၣ် စီၤဖိဒါအမိၢ်သ့ၣ်တဖၣ်အိၣ်ဒီး နှလုံးသွေးကြောကျဉ် လီၤ. တံၤသကိးဘံၣ်ထူ နကဆိၣ်ဂ့ၤဝဲသ့ၣ်ကိးဂၤဒဲး ဒီးတကးဒံးဘၣ် ယွၤကစၢ်ဧၢ ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီးသရၣ်မုၣ် G Nelson အပၢ် အဝဲဒၣ်စ့ၢ်ကီးအိၣ်ဒီး နှလုံးသွေးကြောကျဉ် နကဆိၣ်ဂ့ၤအီၤ မၤဘျါက့ၤလၢပှၤကစၢ်ဖိယ့ၣ်ၡူးခရံာ်မံၤ အိးထီၣ်က့ၤတၢ်ဆိၣ်ဂ့ၤကျဲ ဃုာ်ဒီးဘါထုကဖၣ်စ့ၢ်ကီး ပအိၣ်ဒီးသရၣ်သရၣ်မုၣ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး လ့ဘဲနၤတၢ်ဆူးတၢ်ဆါ သရၣ်မုၣ်လါဂီၤစ့ ဘါထုကဖၣ်လၢသရၣ်မ့ၣ်ရံၣ်အဖိ ဘါထုကဖၣ်လီၤ. အဝဲသ့ၣ်တၢ်လ့ဘဲနၤယိယိဒ်လီၤအဃိ တၢ်ပျုၢ်လီၤ ကစၢ်ကမၤဘျါက့ၤ ဃုာ်ဒီးပအိၣ်ဒီးပဒီပုၢ်ဝဲၢ်လၢသွံလ့ဘဲနၤသ့ၣ်တဖၣ် ပဒီမုၣ်ရိၣ်စံသ့ ကစၢ်ဧၢ တဘျီလီၤကိးဒၣ်စုတကံခီၣ်တကံ ဒီးဘၣ်ဆၢတၢ်အီၣ်အါမး ညါသးဖီ ညါစံၣ်အံမိၢ် နကဆိၣ်ဂ့ၤအီၤ တကးဒံးဘၣ် ဖိမုၣ်ကလုၢ်မုာ် နကဆိၣ်ဂ့ၤအဝဲသ့ၣ် တကးဒံးဘၣ် ယွၤကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဒီပုၢ်ဝဲၢ်တနီၤလၢအယံာ်ဘျါလ့ဘဲနၤ ဘါထုကဖၣ်သရၣ်လုၢ်ဒိၣ်အဝဲအမါသးဘိ နကဆိၣ်ဂ့ၤအီၤ မၤဘျါက့ၤတၢ်ဆူးတၢ်ဆါခဲလၢာ် ဟ့ၣ်က့ၤတၢ်ထူၣ်ဖျဲး တကးဒံးဘၣ် ဘါထုကဖၣ်စ့ၢ်ကီး လၢပအိၣ်ဒီးပဝံၤန့ၣ်မနီၤစၢ်ယဲၢ် နကဆိၣ်ဂ့ၤအီၤ ဒီးမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်လၢမ့ၢ်ယံာ်ဘျါလ့ဘဲနၤအံၤ ကစၢ်ကမၤဘျါက့ၤအီၤ ဟ့ၣ်က့ၤတၢ်ထူၣ်ဖျဲး ဒီးဘၣ်ဘျုးဘၣ်ဆိၣ်လၢနၤကိးဂၤဒဲးန့ၣ်တက့ၢ်. ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိယွၤဧၢ, ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် ပကွၢ်လီၤသးကညီၤ ပဘၣ်မၤစၢၤဒ်လဲၣ် မၤတဘၣ်ကီဘၣ်. အဃိပဝဲပှၤကညီန့ၣ် အိၣ်ဒၣ်သးကညီၤတၢ်ဒီးဘါထုကဖၣ်လီၤ. တၢ်လၢကစၢ်ယွၤကဘၣ်မၤက့ၤဒ်ကစၢ်ဧၢ ပနာ်သပှၢ်ကတၢၢ်လီၤ. ပဖိမုၣ် dinosaur အိၣ်ဒၣ် 25 နံၣ်လီၤ. ဘၣ်သ့ကလံၤတနွံခံဘျီ နကွၢ်ဝဲပှၤတဂၤပှၤလီၤ. အဃိကစၢ်ဧၢ ပၢ်ဒုးအိၣ်ဒီးတၢ်တိာ်လၢတနံၤအံၤ အဝဲဒၣ်ကတလဲက့ၤအကလံၤ, ဒီးတကးဒံးဘၣ်ဘါထုကဖၣ် ကစၢ်သးဘိနကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ, ဒီးပအိၣ်ဒီးကစၢ်သးဘိယွၤဧၢ နကသရၣ်မုၣ်စ့စ့ဝါ ဘါထုကဖၣ်လီၤ. အဃိစ့ၢ်ကီးဘၣ်လဲကလံၤတဲာ်ဒီးလံာ်ယံာ်လံ ဒီးပှၤလၢဘၣ်လဲကလံၤအါဂၤဒံးအဃိ ကစၢ်ဘါထုကဖၣ်စ့ၢ်ကီး ပအိၣ်ဒီး ပုၢ်ဒ့မုၣ်ဆံစၢ်ဖီ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး အဝဲစ့ၢ်ကီး အိၣ်ဒီးဘၣ်သ့ကလံၤတနွံတဘျီ တံၤသကိးမူဒံး ဘၣ်သ့ကလံၤတနွံသၢခံသီတဘျီ နကစၢ်တံၤသကိးဒံကိး ဘၣ်သ့ကလံၤတကးဒံးဘၣ်ပအိၣ်စ့ၢ်ကီးဒီး မၤအဂံၢ်စၢ်ဝါ လၢဘၣ်သ့ဝဲဒၣ်ကလံၤတကးဒံးဘၣ်ပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် လၢတနီၤဘၣ်လ့ၤဒံးလၢကလံၤပူၤလၢာ်အိၣ်, ဒီးတကးဒံးဘၣ်ကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်ဒီးပကူမၤဖိမိၢ်ပၢ်မ့ၢ်ဂ့ၤ, အန့ၣ်ရီတီမ့ၢ်ဂ့ၤ, တကးဒံးဘၣ်ကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢ ကလံၤပူၤလၢာ်အိၣ်ဝဲဒၣ် ဒီးကစၢ်ဘါထုကဖၣ်လီၤ. မၤတဘၣ် ဘၣ်ဆၣ်ကစၢ်ဧၢ နမၤဘၣ်, အဃိပကွၢ်ဒီးတၢ်သးကညီၤဆူနၤ, ဒီးလၢကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်ဒီးပှၤအကျါဘၣ်သ့ၣ်သ့ၣ်, ပှၤလၢအသ့ကလံၤကအိၣ်လီၤ, ပှၤလၢကလံၤပူၤလၢာ်ကအိၣ်လီၤ. တနံၤအံၤလၢပှၤနစၢ်ဖိယ့ၣ်ၡူးခရံာ်မ့ၢ်ကစၢ်ဧၢ, နမ့ၢ်ကစၢ်တဂၤလၢ အဒိကနၣ်ပတၢ်ထုကဖၣ်တကးဒံးဘၣ် စံးဆၢပတၢ်ထုကဖၣ် ဒ်တၢ်မၢဖိလၢပျၢၤသ့ၣ်တဖၣ် ဘါထုကဖၣ်လၢပှၤနစၢ်ဖိယ့ၣ်ၡူးခရံာ်အမံၤဒီး ပှၤဘၣ်ဆူးဘၣ်ဆါသ့ၣ်တဖၣ်ကစၢ်ဧၢ နဝံၢ်ဆၢထၢၣ်က့ၤအီၤခဲလၢာ်လၢခရံာ်အမံၤအဃိန့ၣ်, ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါသ့ၣ်တဖၣ်အံၤ တနံၤအံၤမ့ၢ်ဒၣ်တၢ်ထူၣ်ဖျဲး, ဒီးကစၢ်ကမၤဘျါက့ၤဒ်ကစၢ်ကလုၢ်ကထါမ့ၢ်ကစၢ်လၢပျၢ်ပတၢ်သရူးမးဒီး မၤဘျါက့ၤတၢ်ဆူးတၢ်ဆါကိးမံၤဒဲးအဃိ ဘါထုကဖၣ်, နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ပကွၢ်ဒီးတၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး, ဒီးပဝဲလၢအိၣ်ဒီးကံဘါတၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်, သရၣ်မုၣ်ဒါမ့ၢ်အမိၢ်မ့ၢ် နကဆိၣ်ဂ့ၤဝဲသ့ၣ်တဖၣ် ဘၣ်အူကသံၣ်ကသီ နကဆိၣ်ဂ့ၤအီၤ, တကးဒံးဘၣ် ဒီပုၢ်ဝဲၢ်တနီၤအိၣ်ဒီးမဲာ်ချံတၢ်ဂံၢ်စၢ်ဘါစၢ် အဖံဒီးအူကွဲးဃာ်အမဲာ်ချံ နကမၤဘျါက့ၤ ဃုာ်ဒီးပုၢ်ဒ့ခွါမနၤၡ့, အဝဲအိၣ်ဒီးမဲာ်ချံတၢ်ဂံၢ်စၢ်ဘါစၢ် ဘါထုကဖၣ်လၢကစၢ်ကမၤဘျါက့ၤခဲလၢာ်ခဲဆ့ ဃုာ်ဒီးကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး, လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢတၢ်ထီၣ်တၢ်ဆူးတၢ်ဆါမၤတၢ်ဒီးပပုၢ်ဒ့ခွါနိအၤ, ဒီးတကးဒံးဘၣ် ကစၢ်ပစံးဘျုးက့ၤနၤလၢဖိမုၣ်ဖီလီၤအဲၣ်ဒံးအဝဲဒၣ် ကစၢ်ဘျုးပဟးထီၣ်က့ၤလီၤကဲ ဘၣ်လီၤဘၣ်စးလံအဃိတၢ်ဘျုးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်လၢပဒီပုၢ်ဝဲၢ်မနိနိ, နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးပၢ်သူၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်လၢအဝဲဒၣ်သွံၣ်ကျိၤဃၢ ဘါထုကဖၣ်လၢကစၢ်ကတဲာ်ကတီၤမၤဘျါက့ၤဒီးဟ့ၣ်ဂီၤတၢ်ထူၣ်ဖျဲးတၢ်အိၣ်ဆူၣ်အိၣ်ချ့ဒီးမၤလၤကပီၤနၤဆူညါကွ့ၢ်ကွ့ၢ်ကသ့န့ၣ် အမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ကွၢ်ဒီးတၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး, လၢပအိၣ်ဒီးမၤမုၢ်ဆံး လၢအိၣ်ဒီးဟုးသး နကဆိၣ်ဂ့ၤအီၤ, ဒီးအဒၢလီၢ်ပူၤန့ၣ်အိၣ်ဒီးယံာ်အ့ၣ်, တလါညါဝဲကဆံးစၢ်လီၤ ဖိခွါဖိလီၤ နကဆိၣ်ဂ့ၤအီၤ, ဃုာ်ဒီးဘါထုကဖၣ်မၤနိၣ်ရ့မတံၤဘါသကိးတၢ်ဒီးပှၤကိးမုၢ်အဝဲစ့ၢ်ကီးလၢယံာ်အ့ၣ်အိၣ်လၢအဒၢလီၢ်ပူၤ မၤမုၢ်လၢ်ပှဲၤ မၤတၢ်မုၢ်လၢ်ပှဲၤမူသ့ၣ်တဖၣ် နကဆိၣ်ဂ့ၤအီၤ မၤဘျါက့ၤတၢ်ဆူးတၢ်ဆါ, ဟ့ၣ်ဂီၤတၢ်ထူၣ်ဖျဲးတကးဒံးဘၣ် ပအိၣ်စ့ၢ်ကီးဒီးစီၤမါဖီမါစ့ၢ်ကီးဆံးစၢ်ဂ့ၤဘၣ်ဘၣ်, သးခုဒိၣ်မးလၢထံဖးဖံလၢ်ပာ်ဒဲးမ့ၢ်ဝဲဒၣ်ဆံးစၢ်ဝံၤအဂ့ၤဘၣ်အဃိတၢ်ဘျုးလီၤ. ပအိၣ်စ့ၢ်ကီးဒီး ဘၣ် Gloria အဝဲစ့ၢ်ကီးတအံၤလၢဘၣ်ကဆံးစၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ပဒီပုၢ်ဝဲၢ်တၢ်ဆံးအမါ လၢအမ့ၢ်ဒၣ် စၢ်လၢဝါၡံအမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤအိၣ်ဒီးဟုးသး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီး ဒုးခွါ Jovin အမါ ပပုၢ်ဒ့မုၣ် သရၣ်မုၣ်စ့ၢ်ကီးဝဲဒၣ်အိၣ်ဒီးဟုးသး နကဆိၣ်ဂ့ၤအီၤ တုၤဆၢကတီၢ်ဘၣ်ကဆံးစၢ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါလၢအိၣ်ဒီးနလိယီၤဂၤသ့ၣ်တဖၣ် ဘါထုကဖၣ်လီၤ. ကစၢ်သးဘိယွၤဧၢ လီၤဆီဒၣ်တၢ် ဘါထုကဖၣ်လၢအဝဲသ့ၣ်တဖၣ် တၢ်ဘၣ်လီၤဘၣ်စးခဲလၢာ်ကမၤသးမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး လီၤဆီဒၣ်တၢ် ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ လၢကီၢ်ပယီၤတၢ်ကီလၢဗန်းမော်သ့ၣ်တဖၣ် နကဆိၣ်ဂ့ၤဘၣ် လီၤဆီဒၣ်တၢ် နကဆိၣ်ဂ့ၤဘၣ် မၤအံနါအပၢ် အမိၢ်ကဆိၣ်ချ့ ဖုစီၤပီ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကး သူၣ်က့သးပှၢ်သ့ၣ်တဖၣ်န့ၣ် ကီခဲ လၢဘၣ်ဒီးဒၢသးဆၢကတီၢ်လီၤ. နကဆိၣ်ဂ့ၤမၤစၢၤပဒီပုၢ်ဝဲၢ်လၢကယၤကီၢ်သ့ၣ်တဖၣ်မ့ၢ်ဂ့ၤ, ပဒီပုၢ်ဝဲၢ်လၢလၢၢ်ဒိၣ်သ့ၣ်တဖၣ်မ့ၢ်ဂ့ၤ, လၢဖးပူၣ်သ့ၣ်တဖၣ် ဘါထုကဖၣ်လီၤ. မုၢ်တနံၤ တၢ်လီၢ်သ့ၣ်တဖၣ်ကထူၣ်ဖျဲးထီၣ်က့ၤ, ဒီးက့ၤပသ့ၣ်ညါလၢတၢ်ဖီၣ်ဃာ် တၢ်ဖီၣ်ဖိသၣ်သ့ၣ်တဖၣ်အိၣ်လၢတၢ်လီၢ်တဘျုးတီၤ အဃိဘါထုကဖၣ်လီၤ. ဒီးတဒၢထံကီၢ်တဘ့ၣ်န့ၣ်တက့ၢ် ကစၢ်ဧၢ ပနာ်လီၤ ကစၢ်ယွၤဒုးကမၤတၢ်အဂ့ၤကတၢၢ်လီၤ. အဒိၣ်ကတၢၢ်ထံကီၢ်တဘ့ၣ်အံၤ လၢအခိၣ်ကိလၢဆိကမိၣ်လီၤသးလၢမ့ၢ်ဝဲဒၣ် တၢ်ဘါဝဲဒၣ်တၢ်ဂီၤတၢ်ဖီၣ်ထံကီၢ်အံၤန့ၣ် ကမ့ၢ်က့ၤထံကီၢ်လၢသ့ၣ်ညါက့ၤကစၢ်ယွၤအဂီၢ် ကစၢ်ဧၢ ပနာ်လၢကစၢ်ယွၤကတဲာ်ကတီၤတၢ် လၢပနၢ်တပၢၢ်လီၤ. အဃိဘါထုကဖၣ်အးလီၤက့ၤတၢ်ခဲလၢာ်ဆူနၤလီၤ. ဆိၣ်ဂ့ၤဒီးမၤစၢၤဖိမုၣ်လံၤသ့ၣ်တဖၣ်လၢလဲၤဖံးလဲၤမၤလၢထံဂၤကီၢ်ဂၤသ့ၣ်တဖၣ် မၤအဲၣ်မူပထံၣ်ဘါသကိးတၢ်ဒီးပှၤ စံးဆၢကွၢ်ဆၢဆါ ကစၢ်ကမၤဘျါက့ၤတၢ်သးအံၤတၢ်ဆူးတၢ်ဆါ ဃုာ်ဒီးပုၢ်ဒ့မုၣ်ထူကတြ့ၣ် နကဆိၣ်ဂ့ၤအီၤ ဃုာ်ဒီးထူကတြ့ၣ်အမိၢ်ဝဲဒၣ်အိၣ်ဒီးသးအံၤတၢ်ဆူးတၢ်ဆါ ကစၢ်ကမၤဘျါက့ၤ မၤၡံစ့ၢ်ကီး နကဆိၣ်ဂ့ၤအီၤ တကးဒံးဘၣ်ကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လၢ လဲၤဖံးလဲၤမၤလၢထံဂၤကီၢ်ဂၤကိးဂၤဒဲး ဆိၣ်ဂ့ၤအီၤ တၢ်ဘၣ်ထွဲသးဒီးခိၣ်နၢ်ဟံၣ်ဃီ ဒီးတၢ်ဖံးတၢ်မၤ စးအူဆိၣ်ဂ့ၤဝဲသ့ၣ်တဖၣ် တနီၤမၤန့ၢ်တၢ်ဖံးတၢ်မၤ ဒီးတနီၤကမၤန့ၢ်က့ၤတၢ်ဖံးတၢ်မၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီး လၢခွ့ၡၢခိၣ်နၢ်သ့ၣ်တဖၣ်ဒီး KBC ခိၣ်နၢ် MCC ခိၣ်နၢ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ပကွၢ်ဒီးတၢ်သးကညီၤဆူနၤဒီးဘါထုကဖၣ် လီၤဆီဆီ ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် လၢပဘၣ်ဃးဒီးဆၣ်ဘၢကရူၢ်သ့ၣ်တဖၣ်စ့ၢ်ကီး ဘါထုကဖၣ်လီၤ. ကစၢ်တၢ်ဆၢကျၢၤဒ်မ့ၢ်တၢ်တခါ လၢအယံာ်လီၤအသးလီၤ. ဘၣ်ဆၣ်ကစၢ်ဧၢ ပနာ်လၢကစၢ်အပူၤဒ်မ့ၢ်တၢ်တမံၤဃီလီၤ. ဆိၣ်ဂ့ၤပဒီပုၢ်ဝဲၢ်သ့ၣ်တဖၣ် လၢကျဲးစၢးဂဲၤကိးကိးဂၤဒဲး နကဆိၣ်ဂ့ၤဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပှၤကလုာ်ပှၤကညီလီၤ. ကစၢ်သးကထူၣ်ကဆှးလီၤသးလၢကစၢ်အမဲာ်ညါ, ကစၢ်ဧၢ ပှၤကညီမ့ၢ်သ့ၣ်ညါလီၤသးလၢအမ့ၢ်ကစၢ်ယွၤအဖိန့ၣ် လၢပှဲၤလံ ဟူကစၢ်တညဲပတၢ်လီၤဖးအကလုာ်ကလုာ် အဃိဘါထုကဖၣ်လီၤ. ကစၢ်နကတဲာ်ကတီၤက့ၤတၢ်ဆိၣ်ဂ့ၤ ပပှၤကလုာ်ကထိၣ်က့ၤသး ကညီမုၢ်ဖိကဒိၣ်စိက့ၤလၢယွၤအဒိၣ်အဃိ မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပတၢ်အိၣ်သး ဒီးထံလီၢ်ကီၢ်ပူၤဒီတဒၢပှၤ ကစၢ်သးဘိယွၤဧၢ တၢ်ကီတၢ်ခဲဒ် တၢ်ဆီၣ်သနံး တၢ်ကွဲးကၠီၣ်သီသ့ၣ်တဖၣ်ဒ်အိၣ်လၢတၢ်လီၢ်ကိးတီၤဒဲးလီၤ. အဃိဘါထုကဖၣ်ကစၢ်ဖိမုၣ်ဖိခွါသ့ၣ်တဖၣ်ဒီတဒၢပှၤ ဒီးမုၢ်ဖိသ့ၣ်တဖၣ်လၢမၤနၢၤတၢ်ခီဖျိပကစၢ်အမံၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဃ့သ့ၣ်ညါထီၣ်တၢ်စု ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖိခွါသ့ၣ်တဖၣ်လၢဘၣ်ဖီၣ်ဂၤဆၢကၤ William ထိ ဘါထုကဖၣ်လၢအဂီၢ်ဃုာ်ဒီးဖိခွါလၢထူ တနံၤအံၤအဝဲဒၣ်ကထူၣ်ဖျဲးထီၣ်လီၤ. နကဆိၣ်ဂ့ၤမၤစၢၤဘၣ်တၢ်ဘၣ်လီၤဘၣ်စးခဲလၢာ်ကမၤအသး ဃုာ်ဒီးဘါထုကဖၣ်စ့ၢ်ကီးပဒီပုၢ်ဝဲၢ်ခွါလ့ကပီၤ နကဆိၣ်ဂ့ၤအီၤ ဒီးတကးဒံးဘၣ်ဖိမုၣ်လၢဘၣ်ဖီၣ်ဂၤဆၢကၤ ကိးဂၤဒဲးဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါလၢဘၣ်ဆူးဘၣ်ဆါဒိၣ်ဒိၣ်ကလဲာ်ဒ်သိးပဒီပုၢ်ဝဲၢ်ခွါတၢ်ဘိၣ် အိၣ်ဒီးယံာ်ဖျ့ အိၣ်ဒီးသဲဆး လၢထံဒီးထံ ဘၣ်ဆၣ်တၢ်တဘၣ်လီၤဘၣ်စး အဃိကစၢ်ဧၢ တနံၤအံၤ တၢ်ဘၣ်လီၤဘၣ်စးန့ၣ် အိၣ်ဒၣ်လီၤရ့လိာ်နသးဒီးကစၢ်ယွၤတခါလီၤ. အဃိဘါထုကဖၣ်လၢအဝဲဒၣ်အဂီၢ် ဒ်န့ၣ်အသိးပဒီပုၢ်ဝဲၢ်တဂၤ လၢထီၣ်တစးယိာ် 3 နံၣ်လံ ဘၣ်ဆၣ်ဟးခံခါသၢခါလီၤဃံၤ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး နကဆိၣ်ဂ့ၤအီၤတကးဒီးပအိၣ်ဒီးဖိလံၤသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢပာ်ဖျါထီၣ်တၢ်ထုကဖၣ်အဂ့ၢ်သ့ၣ်တဖၣ် တဂၤဘၣ်တဂၤ နကဆိၣ်ဂ့ၤသ့ၣ်တဖၣ်လၢလီၢ်ကျဲသနၢၣ်ဒၣ်ဆံးဆံးန့ၣ်တက့ၢ်. ကစၢ်သးဘိယွၤဧၢ ပကွၢ်တၢ်သးကညီၤဆူနၤ လီၤဆီဒၣ်တၢ် ပဝဲလၢမ့ၢ်ကစၢ်ဖိမုၣ်ဖိခွါလၢအိၣ်လၢကစၢ်မဲာ်ညါဒီး တနံၤအံၤကွၢ်တၢ်သးကညီၤဆူနၤကိးဂၤဒဲး လၢတၢ်ထုကဖၣ် နကဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဂၤဒဲး ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖိမုၣ် လၢမ့ၢ်အသမူ လၢအဝဲဒၣ်အကလုၢ်တဂ့ၤဘၣ် ဟဲကူစါသး ကစၢ်ကမၤဘျါက့ၤဃုာ်ဒီးတကိၢ်လိာ်မူ ကစၢ်ဧၢ ဟးထီၣ်က့ၤလီၤက့ၤန့ၣ်လၢပှၤကစၢ်ဖိယ့ၣ်ၡူးခရံာ်မၤဘီလ့ၣ် နကဆိၣ်ဂ့ၤအီၤဒ်ကဲဒီးခွါခဲကဲ မၤဖီနၢမူ နကဆိၣ်ဂ့ၤအီၤဒီးခွါဒိၣ်စိကမီၤ ဒီးတကးဒံးဘၣ် ပအိၣ်စ့ၢ်ကီးမညါဖံပံာ် နကဆိၣ်ဂ့ၤအီၤဃုာ်ဒီး ကစၢ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢကလံၤမၤတံာ်တာ်မၤဘီ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤဃုာ်ဒီးညါစၢ်ရူသ့ၣ်တဖၣ် ကိၣ်ဆူၣ်ချ့ဘၣ်ဘၣ်ဆူၣ်လၢနသပှၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. စံးဘျုးနၤလၢတၢ်ခဲလၢာ်အဃိ တနံၤအံၤပူထီၣ်ဘါထီၣ်ဘၣ်နၤတကးဒံးဘၣ် ကမၤလၤကပီၤနၤလၢလီၢ်ကျဲသနၢၣ်ခဲလၢာ်စုာ်စုာ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပှၤစၢ်ပှၤဂီၢ်မုၢ်ကိးဂၤဒဲးလၢတနံၤအံၤဟဲဒီးထူၣ်ကဆှၣ်လိာ်သး ဒီးစးထီၣ်မုၢ်တနံၤကိးဂၤဒဲး ဆိၣ်ဂ့ၤအီၤလဲၤဃုာ်တၢ်ဒီးအံးထွဲကွၢ်ထွဲပၢဆှၢ ကမ့ၢ်ဖိသ့ၣ်တဖၣ်လၢဘၣ်လုၢ်ဘၣ်စၢ်လၢနၤသပှၢ်ပှၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ပအိၣ်ဒီးမၤတိ သရၣ်ဒိၣ်ဟူစၢသ့ၣ်တဖၣ်လၢတၢ်လဲၤတၢ်က့ၤ ဒီးတကးဒံးဘၣ် တနံၤအံၤကစၢ်ဖိမုၣ်ဖိခွါလၢအိၣ်ဒီး appointment အိၣ်ဒီးတၢ်လဲၤတၢ်က့ၤလၢကဘီယူၤမ့ၢ်လၢသိလ့ၣ်မ့ၢ်လၢ စဲးချံမ့ၢ်လၢ cycle မ့ၢ်ဂ့ၤလၢ စဲးဘ့မ့ၢ်လၢ လၢခီၣ်မ့ၢ်ဂ့ၤတဖၣ် ကိးဂၤဒဲးဆိၣ်ဂ့ၤပှၤဒီးတနံၤအံၤပခိၣ်နူာ်တၢ်ဆိကမိၣ်မဲာ်ချံတၢ်ကွၢ် ကစၢ်သးဘိယွၤဧၢ, ဒ်ကွၢ်ပှၤဒ်ကစၢ်တၢ်ကွၢ်, နၤတၢ်နၢ်ဟူတၢ်ကိၢ်တၢ်စံးတၢ်ကတိၤသးတၢ်ဆိကမိၣ်, စံးတၢ်ဖံးတၢ်မၤခီၣ်တၢ်ထွဲခဲလၢာ် ကမ့ၢ်တၢ်ဘၣ်ကစၢ်သးနီၢ်နီၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပကွၢ်ဒီးတၢ်သးကညီၤဆူနၤ ဘါထုကဖၣ်လီၤ. မ့တမ့ၢ်ကစၢ်ယွၤမၤတၢ်မၤတသ့ဘၣ်. အဃိန့ၣ် တနံၤအံၤတၢ်တလၢတပှဲၤတၢ်တစီတဆှံလၢအိၣ်ဒီးပှၤခဲလၢာ် ဆိၣ်ဂ့ၤန့ၢ်ပှၤ, ဒီးဒုးလၢဒုးပှဲၤက့ၤကစၢ်ဖိမုၣ်ဖိခွါတဂၤဘၣ်တဂၤ တၢ်ဃ့သ့ၣ်ညါလၢတၢ်ထူၣ်ကဆှၣ်လီၤသးလၢကစၢ်အမဲာ်ညါ တမ့ၢ်လၢပဂ့ၢ်အဃိဘၣ်. ဒီးကစၢ်ဧၢ, တၢ်တမ့ၢ်လၢပတၢ်သ့တၢ်ဘၣ်အဃိနီတခါဘၣ်. မ့ၢ်ခီကစၢ်အိၣ်ဒီးတၢ်အဲၣ်လီၤလၢစုပှၤသ့ၣ် ဘါထုကဖၣ်လၢမံၤကဒိနၤအဃိဒီး, ထဲဒၣ်လၢပှၤနစၢ်ဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုးဒိးပၢဒိးဆှၢအးလီၤတၢ်ခဲလၢာ်ခဲဆ့ ဒီးကွၢ်ဒီးတၢ်သးကညီၤဆူနၤ ထဲဒၣ်လၢခရံာ်အမံၤလီၤတၢ်အဲၣ်ပာ်မူစီဆှံ ကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအဖျၢၣ်စ့ၢ်ကီး ဖဲဒၣ်နသးတက့ၢ်. ခိၣ်လၢတနံၤဂီၢ်တနံၤဂီၢ်န့ၣ် ပျၢ်လၢပကမၣ်ဒ်ပျၢ်အံၤပှၤကမၣ်အိၣ်ဒီးပှၤအသိးတက့ၢ်. တနံၤတလၢနပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးစိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ဆူနၤပသးခုချ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိ တၢ်ဒိးစၢ်ဧၢ, ပတၢ်မုၢ်လၢ် ပလၢပလ့ ပတမ့ၢ်လၢ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိ ပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢပအိၣ်လၢခရံာ်အပူၤဒီးဆီၣ်လီၤပသး ဒ်န့ၣ်အသိးဒိးပၢဒိးဆှၢပသးလၢယွၤအကလုၢ်ကထါ ဒီးလဲၤတၢ်ကိးဂၤဒဲး, ကဘၣ်ဆိၣ်ဂ့ၤဆိၣ်ဝါအါန့ၢ်ဒံးအလီၢ်, ဒီးဘၣ်ဘျုးဘၣ်ဆိၣ်ဂ့ၤ, ဃုာ်ဒီးယွၤတၢ်လၢတၢ်ပှဲၤကဘိၣ်ဘံပၢပၢၢ်က့ၤ ကစၢ်ပှၤမုၣ်သ့ၣ်တဖၣ်ကိးဂၤဒဲး လၢတီခိၣ်ရိၣ်မဲပှၤလၢကစၢ်ကလုၢ်ကထါသ့ၣ်တဖၣ်မ့ၢ်ဂ့ၤ, လၢဘူၣ်သကိးဘါသကိးတၢ်လၢသရိာ်စိမိၢ်ပူၤ Zoom meeting, Facebook Live Stream, YouTube ကိးဂၤဒဲးမ့ၢ်ဂ့ၤ, ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်, ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်, ဒီးတယဲတၢ်လၢဘၣ်ဖံးဘၣ်မၤခဲလၢာ် ကစၢ်ဧၢ, မ်ကမ့ၢ်လၢယွၤအလၤကပီၤဒီးယွၤအလၤကပီၤကကျၢၢ်ဘၢက့ၤကစၢ်ဖိမုၣ်ဖိခွါကိးဂၤဒဲး, ကစၢ်အတၢ်ဃူတၢ်ဖိးကပၢက့ၤတနံၤအံၤ ကစၢ်ပှၤမုၣ်ဒိၣ်ဒိၣ်အါအါထူထူတီတီ ကိၣ်ဆူၣ်ချ့ထူၣ်ချ့တီကိးဂၤဒဲး, တၢ်အိၣ်မူလၢအိၣ်ဒီးဘ့ၣ်မုၢ်ကုလၢၢ် အိၣ်ဒီးတၢ်အိၣ်မူလၢပၢၢ်ဒံးထံကျ့ၣ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးဒိၣ်မးလီၤ. ပသးဆၢဂ့ၤဆၢဝါလိာ်ပသးလၢ Happy New Year တနံၤအသီ 10 Happy New Year to you all. တၢ်ဘျုး မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. တၢ်ဘျုး.